Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒုးသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အကူာ်န့ၣ် 69 ကူာ်, တၢ် 69 ကူာ်ဒုးကဖးန့ၢ်လီၤ. အဃိဒီးယအဲၣ်ဒိးဃ့သကွံကညးဘၣ် ယဒီပုၢ်ဒီဝဲၢ်, ဒီးပှၤလၢကနၣ်တၢ်လ့ပျၢၤသ့ၣ်တဖၣ် ကလီၤမၢ်တၢ်ဟုၣ်သုဒုး, နၢ်တၢ်သၢသီလွံၢ်သီ နီၢ်လၢဖဲမဟါကၢန့ၣ်, လၢမုၢ်လွံၢ်နံၤဟါခီန့ၣ် ယစးထီၣ်ဟးအဃိန့ၣ် ယတအိၣ်လၢဟံၣ်လၢဃီဘၣ်. အဝဲလဲၤဃုခးအီၣ်လိာ်ကွဲဒီးတၢ်လၢ Missouri ပှၤလဲၤအိၣ်ထဲန့ၣ်ခံလဲၤလဲၤအပှၤဖးန့ၢ်, အဃိန့ၣ်ဒီးမ့ၢ်ဒၣ်တၢ်ဟးလိာ်ခိၣ်လိာ်ကွဲတဘျီတခီၣ် မ့ၢ်က့ၤလၢကစၢ်က့ၤဒုး အဘၣ်ဟံး vacation က့ၤနၤဧၢ, vacation က့ၤနၤဧၢ, ဒီးပလဲၤန့ၣ် ပတိၢ်လီၤသးဒီးပုၢ်ဖိဝဲၢ်ဖိ, ဒီးပတိၢ်လီၤသးဒီးတမူတကိးမ့ၢ်ဘၣ်, အဃိန့ၣ်ဒီး လဲၤတိၢ်နီၣ်ကီးလိာ်သးဒီးယဒီပုၢ်ဝဲၢ်တဂၤက့ၤ, အဝဲအိၣ်လၢ Minnesota န့ၣ်, အဃိန့ၣ်ဒီးဒ်သိးဒီးယပာ်လီၤန့ၢ်သု YouTube channel ပှၤလၢကဲပှၤဃုအီၣ်ဃးအီၣ်တၢ်, ပှၤဟးလၢခူပူၤပှၢ်ပူၤ ပှၤဟးခးအီၣ်နီၣ် ပှၤအီၣ်တၢ်လၢခူပူၤပှၢ်ပူၤ နသုလဲၤကွၢ်ဖဲ YouTube channel ပူၤန့ၣ် မၤဝဲလၢပှဲၤထးလီၤ. အဃိန့ၣ်ဒီး ဘၣ်သ့ၣ်သ့ၣ်ခါဆူညါန့ၣ်ဒီး ယကတိၤလီၤတီၤဒီးက့ၤ သုမ့ၢ်အဲၣ်ဒိးကွၢ်တၢ်ဂီၤမူခီဒီး လဲၤဟ့ၣ်ဂံၢ်ဘါဘၣ်ယဒီပုၢ်ဝဲၢ်ခွါ အ YouTube channel န့ၣ် ကိးဝဲဒၣ်လၢခွါဒံၣ်ဟၢထၢၣ် channel ဖးန့ၢ်, အဝဲဝံသးစူၤနီၣ် မၤကလီၤဝါကျိာ်တဘၣ်အါဘၣ်. အဃိန့ၣ် ပတဲတၢ်ဒုးပှၤအိၣ်ဒၣ်ခံပနံၣ်ဧါ, ဝံသးစူၤလီၤ ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနးတဘျီန့ၣ် သရၣ်ဖးဒိၣ်ဖးချိၣ်ဒီးဖှဲးစံတရီန့ၣ် အသုသ့ၣ်န့ၣ်ဆီလီၤဝဲအလီၢ်အကျဲဖဲန့ၣ် ပှၤဒၢးဘၣ်ဒိဘၣ်ထံးကန့ၣ် အသုသ့ၣ်န့ၣ်အိၣ်ဝဲဒၣ်ဖဲနၤ, ဒီးမ့ၢ်ဘၣ်တဲကဒီးလၢ နဖုသးအၢဖုသးက့ၣ်ဒီး ဖးလံကျိန့ၣ် နသုသ့ၣ်န့ၣ်လဲၤစံၣ်အိၣ်ဝဲလၢ ပှၢ်ဂၤတဘ့ၣ်နၤဧၢ, ပှၤတၢ်တဲဝဲပှၢ်ဂၤတဘ့ၣ်န့ၣ် အတၢ်ဘူးပှၢ်က့ၤဘၣ်, အသုသ့ၣ်လဲၤတၢ်န့ၣ်ပှၤ နကထီၣ်ဘးကစၢၢ်လွံၢ်ဖျၢၣ်ယဲၢ်ဖျၢၣ်ညါနၤဧၢ, ထဲန့ၣ်တၢ်လူၢ်တၢ်တြီကစၢၢ်ကလိပှၤလဲၤအိၣ်ဝဲလၢ လ့ဖးဒိၣ်တလ့န့ၣ်အကီလၢ်န့ၣ် နတၢ်တဘၢၣ်ဘၢၣ်န့ၣ် ဘၣ်ဒီးပှၤဖးန့ၣ်ကဒိးဝဲဒၣ်ဖးလံကျိလီၤ. လၢနဂီၢ်ခီဒုးပှၤဒိးတၢ်မုၢ်က့ၤဒီးပှၤဖးန့ၣ်, အဃိန့ၣ်ဒီးလဲၤဒိးဝဲဖးလံကျိလီၤ. နဖးပျဲၢ်လဲၤအိၣ်ဝဲလၢ တၢ်လီၢ်တတီၤန့ၣ် ဖူလီၤခါဆူခွါတၢ် မ့ၢ်ဘၣ်ဃးလၢပှၤတရၢန့ၣ်ဒုး ဟဲလူၤယၤကချုးဒၣ်ခီဝဲ, တဘျီန့ၣ် နသရၣ်ဖးဒိၣ်ဖုသးအၢဖုသးက့ၣ်န့ၣ် နကစးထီၣ်လံၣ်ကဒီးလၢ်လၢ်ဧၢ ပှၤတဂၤန့ၣ် အပှၤကးကိးမုၢ်လံၣ်ပှၢ်သံတၢ်, အတဘျီန့ၣ် ဖးပျဲၢ်ရူဒီးဝဲတၢ်အူတၢ်ပီထုကဖၣ်သးကမဲနၤန့ၣ် အဝဲကိးဝဲဒၣ်ဖးဘံၣ်ခိၣ်နၤဧၢ, အတဘျီန့ၣ်မ့ၢ်ဘၣ်တဲကဒီးလၢ ဖးဘံၣ်တခိၣ်တခီန့ၣ် တၢ်နံၤပှဲၤန့ၣ်သီပှဲၤနၤဝဲအိၣ်ဝဲလၢန့ၣ်တခီန့ၣ် ဝါခိၣ်သးဃံတူယူၤပၢ် ကစၢ်မၤဝဲတပ့ၢ်လၢၤဘၣ်. နတဘျီန့ၣ်ဖးပျဲၢ်ဘံၣ်လီၤမဲာ်န့ၣ် အနကွၢ်တၢ်ယၤခီ ယၤခီလၢအဝံလၢကလါန့ၣ် အထံၣ်ဝဲလၢဖုသးအၢဖုသးက့ၣ်တၢ်ဟဲနၤဧၢ, အတၢ်ဟဲတဲအီၤန့ၣ် တၢ်တဲအီၤဖုလံၤဧၢ, အဒ်န့ၣ် မ့ၢ်ဘၣ်ဃးလၢပဝဲဒၣ်ခံဂၤ ယၤဒီး နဒီပုၢ်ဝဲၢ်ခွါဖးလံကျိဒ်န့ၣ် ပတအိၣ်လၢတၢ်လီၢ်တၢ်ကျဲဖဲန့ၣ်လၢၤဘၣ်. ပပျီအ့ၣ်ဒြဲပျီစခါလၢအသီလံ, အဃိန့ၣ်တမံၤဂ့ၤတမံၤဂ့ၤ ဟဲပျၢ်ကၠိၣ်က့ၤပှၤမ့ၢ်ချ့, လ့ဒုးပဘၣ်ဒိဘၣ်ထံးသွံၣ်လီၤပှီၤယုၢ်, ထံချီဆၢအဖိတဖုန့ၣ် ဟဲမၤကဒီးပှၤလံ, နဟဲဆူၣ်ရၣ် သုသ့ၣ်တၢ်စိတၢ်ကမီၤဒုးဆူၣ်မး, တၢ်တီဖုလၢဟဲက့ၤပျၢ်ကၠိၣ်က့ၤပှၤ, တဲပျးဝဲတၢ်လီၢ်တၢ်ကျဲဖဲန့ၣ်ဖဲန့ၣ် ပှၤဆှၢန့ၢ်ဝဲ GPS address location နၤဧၢ, အတဘျီန့ၣ်တုၤလၢတဲကျဲဝံၤန့ၣ် ဖးဘံၣ်ခိၣ်နၤဝဲသူၣ်ကိၢ်သးဂီၤတၢ်လၢဖးလံကျိအဂီၢ်, ဘၣ်ယိၣ်ဝဲလၢဖးလံကျိန့ၣ် ကမၤတၢ်အၢတၢ်သီကအီၣ်တံၢ်အီၣ်ကလီတၢ်အဃိန့ၣ်, အဖးဘံၣ်ခိၣ်ကၠီၣ်ဒီးမဲာ်န့ၣ်, နတဲဝဲဒၣ်ဖုဖးဒိၣ်ဖုန့ၣ်တပၤနၤဧၢ, တၢ်တဲအီၤဖုဧၢ, မုၢ်ဂၤသ့ၣ် ဖါသံသ့ၣ် ပုၢ်ဖိသ့ၣ် ဝဲၢ်ဖိသ့ၣ်, ဒုးယကဘၣ်က့ၤထီၣ်ကဒီးလၢ ဒူပၠၢ်ခိၣ်လီၤ. ယဟဲအိၣ်ဒီးသုဒုးနီၢ် နၤန့ၢ်ဒၣ်တသီခံသီလံ. အတၢ်န့ၣ်တၢ်လၢန့ၣ်ခီထီၣ်ဘးဖးယံာ်. အဃိန့ၣ် တမံၤဂ့ၤတမံၤဂ့ၤဒုး ယကဘၣ်က့ၤထီၣ်လီၤ. တၢ်ဂ့ၢ်အရ့ဒိၣ်အိၣ် နတဘျီန့ၣ် အဝဲန့ၣ်ဖါဘံၣ်ခိၣ်န့ၣ် ဝံထီၣ်က့ၤဝဲကျိဖိဝၣ်ဖိထၢၣ်ဖိမီၣ်ဖိဟဲက့ၤ ဟဲက့ၤဟဲက့ၤ တၢ်အုၣ်ဝဲဖဲန့ၣ်လၢၢ်ဖးဒိၣ်လ့ဖးဒိၣ်တန့ၣ် ပှၤအီၣ်န့ၣ်ကျဲကွၢ် ဖါပျဲၢ်ဟဲက့ၤထီၣ်တၢ်အုၣ်လၢဒူပၠၢ်ခိၣ်န့ၣ် နတၢ်အီၣ်ဒီးန့ၢ်အကျဲဝံၤန့ၣ် ကွၢ်ဝဲဒီးလၢၢ်ထူၣ်ဖဲန့ၣ်ခံဖျၢၣ်တၢ်ဆံးနီၤဖဲန့ၣ်. တဘျီန့ၣ်ဖါဘံၣ်ခိၣ်တၢ် အရိနညါတၢ်အူတၢ်ပီ နံနူနံနူတဘျီဖိန့ၣ် ကလံၤန့ၣ်မ့ၢ်အိၣ်ဟဲဖဲလဲၣ်သ့ၣ်ညါဘၣ်နၤဟဲညါအိၣ်န့ၣ် ပှၤကလံၤန့ၣ်တၢ်တဲဝဲ ဟဲဆူၣ်ပျံၤ ကၠီဒီးဖါဘံၣ်ခိၣ် ဖါဘံၣ်ခိၣ်ဒၣ်အံၤလၢကလံၤကျါန့ၣ် ခံပူၤလဲၤသူ အီနၤဖါပျဲၢ်ဘျဲ လွဲလွဲလွဲဝဲလၢတၢ်ဖးဖီန့ၣ် တလီၤဆီဒီး Superman ယူၤယံၤဘၣ်. နလွဲ လွဲမ့ၢ်တဲလၢဖုၣ်န့ၣ် ပှၤတၢ်ဘၣ်ယဲၢ်သီဃုသီနွံသီဃိးသီကျဲန့ၣ် ဖါပျဲၢ်လွဲဝဲတဘျီဖိန့ၣ် လဲၤတုၤသွါ ကွၢ်ကၠိဝဲအါ လ့ဖးဒိၣ်တလ့န့ၣ်လၢအသု တၢ်လဲၤကၠီၣ်လီၤဝဲလၢ လ့တလ့န့ၣ် အကအီလၢ်န့ၣ် လဲၤကၠီၣ်လီၤဝဲလီၤထံဝဲန့ၣ် အီလၢန့ၣ်ဖုသးဖုသးက့ၤမဲာ်ထီၣ်လါထီၣ်လုၢ် ဝါလိၤဒုးကွ့လ့ပာ်ကၠါနီၤ တမ့ၢ်လၢကွ့လ့ပာ်ကၠါလၢဆဲးယီၤတမ့ၢ်ဘၣ်နီၤ ကွ့လ့ပာ်ကၠါလၢတၢ်ပူၤလီၢ်ပူၤတ့ၢ် ပှၤဘ့ၣ်ဘျုး ပှၤလိၤထီၣ်သူထီၣ်လါထီၣ်ဂီၤနီၤ အကွၢ်လၢဖါလံကျိဂၤန့ၣ် အဖါလံကျိန့ၣ်က့ၤပျံၤလဲၣ်တလီၤဆီဒီးထွံၣ်လီၤဘှါလၢထံယံၤဘၣ် အဖါဘံၣ်ခိၣ်န့ၣ် အဝဲကိၢ်လူၤဒီးက့ၤနၤဧၢ ဖါပျဲၢ်ဆိကမိၣ်လၢသးပူၤအ့ၣ်ဟ့န့ၣ် တၢ်မၤဝဲဒုးကဘၣ်မ့ၢ်ခ့ယုၢ်ခ့ဂီၤတဒုန့ၣ်လီၤ. ဒၣ်ဝဲ ကမ့ၢ်တီကံ ကကဘျဲးယၤထံ တဘျီန့ၣ် အဝဲမၤန့ၢ်ဝဲထံအူထံဖီ အဝဲကူကဒါက့ၤဖါလံကျိ ကူကဒါက့ၤဖုသးဖုသးက့ၤဃဲဃဲဝံၤန့ၣ် နဖါဘံၣ်ခိၣ်ကးဝဲဒၣ်ဖုသးဖုသးက့ၤနၤဧၢ ကဲဖု တၢ်မံၤဂ့ၤတမံၤဂ့ၤ တဲယၤတဂ့ၤအီၤ တၢ်မၤဝဲန့ၣ် ဘၣ်ဃးကဒီးလံလၢ ခ့ယုၢ်ကျီၢ်ကျဲတဒုဃီလၢညါ တဒုန့ၣ်န့ၣ် တဲတဂ့ၤအီၤတၢ်တဒုန့ၣ် ဖုသးဖုသးက့ၤ ဖုလံ တၢ်တဒုန့ၣ်လီၤ. ပဒုၣ်ပဒါလၢအဂုၤအဂၤတအိၣ်ဘၣ် အိၣ်ဒၣ်ပှၤတဒုန့ၣ်လီၤ. နဟဲတဘျီညါဒုး ဟဲကိးဝဲဒၣ်တမူဒၣ်တကိး ပှၤပှၤဆူၣ်ရၤနၤဧၢ တၢ်တဲအီၤဖုလံ တၢ်တဲအီၤဖု ပှၤတရၢန့ၣ်မ့ၢ်တဘၢဘၢန့ၣ် ကဲ တဲဘၣ်ယၤထံအိၣ်ဖျဲၣ် ကကလွဲၤလၢအအိၣ်ထံ ဖုသးဖုသးက့ၤတၢ်တဲအီၤ ဖုလံ တလိၣ်နလဲၤလၢအအိၣ်ဘၣ် အဆၢကတီၢ်မ့ၢ်ဘၣ်န့ၣ် အဟဲလူၤပှၤဘၣ်ကဒီးလီၤ. အဃိန့ၣ် တမံၤဂ့ၤတမံၤဂ့ၤ ပှၤဖုလံဧၢ နပကဘၣ်ပျီစခါလၢသီတတီၤ ဖါဘံၣ်ခိၣ်တၢ်တဲအီၤဖု တလိၣ်ဘၣ် ပျီစမုၢ်ပျီစခါ တလိၣ်လွဲၤလၢအဂၤနီတကၠိၢ်ဘၣ် အိၣ်ဖဲအံၤ တဘျီညါဒုး ယတဃ့ၢ်တလဲၤတၢ်နီတကၠိၢ်လၢၤဘၣ် ယကခိးလီၤပှၤတရၢန့ၣ်အခိၣ်ဒံး နတဘျီန့ၣ် တၢ်တဲဝဲဖါဘံၣ်ခိၣ်န့ၣ် ကွၢ်ဝဲတၢ်ယၤခီ ယၤခီအါ တၢ်တဲဖု နဟဲအိၣ်လ့တလ့အံၤန့ၣ်န့ၣ် တမ့ၢ်လ့မုၢ်ဆ့ၣ်မုၢ်ဂီၤဧါ အါ လ့တလ့န့ၣ် အအိၣ်ဒၣ်ကစၢ် တၢ်တဲဖု ဖုသးဖုသးက့ၤတီတၢ်မ့ၢ်လီၤ တၢ်တဲဖုလံ လ့တလ့ဒုးအိၣ်ဒၣ်ကစၢ် ဘၣ်ဆၣ်သနာ်က့ဒုး တမၤလၢအတမၤပှၤတၢ်နီတမံၤဘၣ် အဖါဘံၣ်ခိၣ်တဲတၢ်တဲဖု နတမၤပှၤတၢ်နီတမံၤဘၣ်ဒုးမ့ၢ် ဒ်သိးပဟဲထီၣ်ဆူၣ်လၢပှၤဟံၣ် ဟဲထီၣ်ဆူၣ်လၢပှၤဃီကန့ၣ် ဒ်သိးပှၤတဲဆွံၣ်ထီၣ်ပှၤဟံၣ်ဒူန့ၣ်ဂ့ၤပှၤကစၢ်လီၤ. အဃိန့ၣ် နကဘၣ်မၤကလီကပှဲၤတကဲးတမှဲက့ အတၢ်တဲဝဲဖုသးဖုသးက့ၤနၤ အဝဲလူၤဘၣ်လံအီၤဝဲဖါဘံၣ်ခိၣ်နၤ အဝဲလူၤဘၣ်ဝဲဖါဘံၣ်ခိၣ်သးက့နၤဧၢ တဘျီန့ၣ် အသုသ့ၣ်န့ၣ်တဲတသ့လၢၤဘၣ် နပှၤ နကလီၤထီၣ်ဝဲလ့တလ့န့ၣ် ပှၤမၤဝဲမူ မူနၤ ဘၣ်ဆၣ်သနာ်က့န့ၣ် တၢ်တဲဝဲတၢ်လီၢ်တၢ်ကျဲဖဲန့ၣ် အအိၣ်ဒၣ်ဒီးဂုၢ်ဖးဒိၣ်တဘိနၤဧၢ, ဂုၢ်ဖးဒိၣ်တဘိန့ၣ် နအကဲဝဲဒၣ်လ့ကစၢ်ဖဲန့ၣ်တလ့နၤဖိခွါ, ပှၤ နတၢ်လီၢ်ဖဲန့ၣ်ဒုးတလဲၤမဲာ်ကွၢ် နကွၢ်လၢစုစ့ၣ်ဒီးနကွၢ် နကွၢ်လၢစုထွဲဒီးကွၢ် နကွၢ် နကွၢ်လၢမုၢ်နုာ်မုၢ်ထီၣ်န့ၣ် ပှၤဒီပှၤသ့ၣ်ဒိၣ်ကျိသီမ့ၢ်ဃီသူမ့ၢ်ဃီဂီၤမ့ၢ်ပၢ တၢ်ထီတုၤလၢမူကပီၤန့ၣ် နတဘျီန့ၣ် အသုသ့ၣ်ပှၤမံဝဲတၢ်တနၤန့ၣ် အမံမီၢ်လၢ နတၢ်မံမီၢ်ပူၤန့ၣ် အသုသ့ၣ်န့ၣ်သၢဂၤဒဲးလီၤ. ပာ်ဒီးဖါလံကျိလၢကၠီ မံမီၢ်ဝဲလၢတၢ်မံမီၢ်ပူၤန့ၣ် နပှၤပိာ်ခွါဟဲလၢအအိၣ်တဂၤနၤဧၢ, ပှၤပိာ်ခွါတဂၤန့ၣ် ဘၣ်ဒုၣ်ဘၣ်ဒ့ ဟဲဒုးမၢပျံၤလီၤ. မဲာ်သၣ်အိၣ်လါလုၢ် ဟဲတုၤန့ၣ်ဟဲကိးဒီးနၤဧၢ, ဟဲကိးဝဲဒၣ်ဖုသးဖုသးက့ၤဒီးပှဲၤစံရီန့ၣ် ဟဲဖု သုတရၢန့ၣ်ဖဲလဲၣ်, နသုဟဲလီၤတုၤလၢယတၢ်လီၢ်တၢ်ကျဲ ယပၢနံၣ်လါနံၣ်လါကထိကလး, ကအိၣ်ဒီးကပၢ်ခံဂၤ သုဟဲလီၤတုၤသုထီၣ်မးလၢကဟံၣ်ကဃီ, သုဟဲပၢ် တဘၢဘၢညါဒုးကဲ, ခဲမ့ၢ်ဆ့ၣ်န့ၣ်ထွဲဒီးကွံာ်ဝဲတၢ်လီၢ်ဝဲနီၤ, သုမ့ၢ်တထွဲဒီးဘၣ်ဒုး, သုကသ့ၣ်ညါဘၣ်သုပၢ်တၢ်ခီ, အတၢ်တဲဝံၤန့ၣ်က့ၤလီၤမးပံး, တဘျီန့ၣ် နသုသ့ၣ်တုၤလၢမုၢ်ဝါဒီးနတဲသကိးဝဲတၢ်မံမီၢ်, အဖးဘံၣ်ခိၣ်ဃီဒုးတဘၣ်သးစံၣ်ဘၣ်နၤဧၢ, အပှၤတဂၤန့ၣ်လၢနခိၣ်ဃီန့ၣ် မၤသးကဲဝဲမိၤဆိကန့ၣ် မ့ၢ်တိၢ်ဒီးတၢ်ထူးတၢ်ကိးန့ၣ် အဘၣ်သးကွၢ်ဆၢၣ်မဲာ်ဝဲ, ဖုသးဖုသးက့ၤခီဒုးဘၣ်သးပယီၤစခါလၢသီတတီၤနၤဧၢ, နတဘျီန့ၣ် ဖးဘံၣ်ခိၣ်တၢ်တီဧါ, တၢ်တီဖု, နတလိၣ်နပျီစခါဘၣ်ကတဲနၤ, တၢ်လၢယဲန့ၣ်လီၤပှၢ်န့ၣ် နဃိလီၤထံန့ၣ်နဆှံလီၤ, တုၤလၢကလီၤပှၢ်န့ၣ် မ့ၢ်ခူကစၢ် မ့ၢ်ကီၢ်ကစၢ် မ့ၢ်ဘီၣ်သိၣ်တၢ်ကဝဲၤ မ့ၢ်တၢ်အၢတၢ်သီ ဘၣ်အိၣ်လၢ ကခီၣ်ကဒုခးလၢ်ကိးဂၤလီၤ. ကမ့ၢ်လီၤထံန့ၣ် မ့ၢ်တရ့မ့ၢ်တမၤ မ့ၢ်မတၤလဲၣ်မတၤလီၤ မ့ၢ်ဂုၢ်သ့ၣ်မ့ၢ်ဒၣ်ဘီန့ၣ် ကဘၣ်အိၣ်လၢကကဒုလၢ်ကိးဂၤလီၤ. တပျံၤတၢ်နီတမံၤဘၣ်. ကွၢ် ကမၤဝဲဒ်လဲၣ်. အဖးပျဲၢ်တဲကတၢၢ်ဝဲန့ၣ် အဖးပျဲၢ်လဲၤဝးလီၤဝဲလၢလ့ မၤသးလၢအယီၢ်ဒီးတကဲးန့ၣ် နလဲၤဝးလီၤလၢလ့ဖဲန့ၣ် ဖးဘံၣ်ခိၣ်န့ၣ် လဲၤထံၣ်ဝဲဒ်သိးလၢတၢ်ဂ့ၤတၢ်ဝါဒ်သိးလၢ လၢၢ်နီၢ်လၢၢ်သ့ၣ်ကပြုၢ်ကပြီၤ ပှၤဃံလၤဂ့ၤမးနၤဧၢ, ဘၣ်ဆၣ်သနာ်က့န့ၣ် အဝဲခီဒုးတလီကီတၢ်ဂ့ၤတၢ်ဝါကန့ၣ်မး, အတၢ်ဘျီန့ၣ် ဖးပျဲၢ်လဲၤလဲၤဝးလီၤလၢ လ့ပူၤန့ၣ်ဟးကွၢ်တၢ်ယၤခီ ယၤခီဒီးဆိခံဖဲန့ၣ်တခံန့ၣ် ဟးကွၢ် ဟးကွၢ်န့ၣ် တၢ်ဘ့ၣ်အဖိန့ၣ် အဝဲထံၣ်လၢ နဘၣ်ခီန့ၣ်ထံၣ်လီၤယွၤသီတခါန့ၣ် ရ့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  ထံတခါန့ၣ်ကပီၤ ကပီၤနၤဧၢ, တဘျီန့ၣ်ဖးဘံၣ်ခိၣ်လဲၤဘူးထီၣ်ဘူးထီၣ်ကွၢ်ဝဲအထံတရီယပှၤချံၣ်တံၢ်ကလးနၤ, ဒီးဖးဘံၣ်ခိၣ်န့ၣ်ဟးပလၢၢ်တၢ်ယၤခီယၤခီ အဝဲဖုးမးဆၢဖုနၤ, အဝဲထံၣ်ထံၣ်ပသံဝဲထံဟဲလီၤဖဲန့ၣ် တၢ်ကးဂၤသးကပၤလီၤန့ၣ် အဝဲမၤသးဒ်သိးဒီးထးပိာ်နၤဧၢ, နဖးဘံၣ်ခိၣ်ကွၢ်အၢ တၢ်တရီတမ့ၢ်လၢၢ်မုၢ်, တၢ်လၢလၢၢ်န့ၣ်မၤသးတမျိုး, တၢ်လၢထးန့ၣ်မၤသးတမျိုးနၤ, တၢ်ခံမျိုးတဒ်သိးဘၣ်, ဖးဘံၣ်ခိၣ်ထးအုးဒီးစးကွၢ်လၢၢ်တဖျၢၣ်ထံးဝဲချါ, ချါ, တၢ်တရီတမ့ၢ်လၢၢ်ထူၣ်တမ့ၢ်လၢၢ်မုၢ်ဆ့ၣ်မုၢ်ဂီၤဘၣ်နၤဧၢ, အကဲဝဲထးနၤ, တဘျီန့ၣ်ဖးဘံၣ်ခိၣ်ထးအုးထီၣ်ဝဲအဒီဖဲန့ၣ်တဘ့ၣ်န့ၣ်, နဒီတဘ့ၣ်န့ၣ်ခီဒုး, နကဲဝဲဒီတၢ်အူတၢ်ပီယံၤလီၤ, ဖးပျဲၢ်ကဲဝဲခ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 ဲ ကဲဖဲန့ၣ်ကဒီးတၢ်နဲမၤဝဲခိၣ်သးဃံတဖျၢၣ်, ဖးဘံၣ်ခိၣ်ကးဒီးဝဲဟဲက့ၤကၠီၤဝဲ အါ တၢ်တီဖျဲးဖု, လၢလ့ခံဒါလၢန့ၣ် နတလဲၤဘၣ်နီတဘျီ နဟဲအိၣ်တၢ်တမီၢ်အံၤ, တၢ်တီဖု, ဖုလဲၤမၢတစဲးဖိ, ဖုထံၣ်လၢာ်ဂ့ၤလၢာ်ဝါတရၢန့ၣ်ဒီဒူၣ် ဘၣ်ဆၣ်သနာ်က့န့ၣ် ပှၤခဲဘၣ်ဂုာ်လၢသးသမူတၢ်တီဖုက့, မ့ၢ်ဘီၣ်သိၣ်မ့ၢ်ခ့ယုၢ်မ့ၢ်တၢ်ကဝဲၤတရၢန့ၣ် အဟဲလူၤပှၤပတၢ်တၢ်ပှၤ ဖးန့ၣ်လီၤ, ဖုလီၤကီတၢ်ထူးတၢ်တီၤဘၣ် တဘျီန့ၣ်တၢ်တဲအီၤဒီးဖုလံ, နမၤထုးပသံလၢာ်ဖျၢၣ် သူကြံကလးမနုၤလီၤ, တၢ်တီဖု, တၢ်တရီတမ့ၢ်လၢာ်ဧဲ အကဲဝဲဘၣ်ကၠီၣ်ဒီးထံလီၤ ကဲဝဲထးထီၣ်ဒီးအံၤမး, အကဲဝဲထး, ဒီးတၢ်တီဒီးဖုလံ, လ့တလ့ပူၤထးအိၣ် ထးအိၣ်မ့ၢ်ဖု, အဝဲတဘျီန့ၣ် ဖုသးအၢဖုသးက့ၤန့ၣ်အပှၤ, နတၢ်တီဖုလံဧၢ, ထးမ့ၢ်အိၣ်ဒီးတၢ်မၤအိၣ်, တၢ်လီၢ်လၢထးအိၣ်န့ၣ်တၢ်မၤအိၣ်လီၤ. တဘျီန့ၣ်အသုသ့ၣ်ဖဲန့ၣ်ခံဂၤကွၢ်လီၤမဲာ်ပှၤ, နနံၤဒီးကမူၣ်, ကမူၣ်န့ၣ် နကနၣ်လဲၤကးန့ၢ်ဝဲထးဖဲန့ၣ် ထးတရၢန့ၣ်တမ့ၢ်ကဒီးထးမုၢ်ဆ့ၣ်မုၢ်ဂီၤဘၣ်, ထးတရၢန့ၣ်ကဲဝဲထးနါနၤဧၢ အဃိန့ၣ်တၢ်လၢထးနါန့ၣ် လၢခံလၢပျၢၤလံ, တမ့ၢ်လၢပှၤလဲၤမၤနါဒီးဘၣ်တၢ်န့ၣ်ဘၣ်ဒီး, အကစၢ်ကအိၣ်ပာ်လၢန့ဆၢၣ်ယၤသၢနီၤ တၢ်ဂ့ၤအိၣ်အလီၢ်ဒီးတၢ်အၢအိၣ်လီၤမးနီၤ, အဃိန့ၣ်ထးတရၢန့ၣ်ကဲဝဲထးနါနၤ အအိၣ်ဒီးကစူၤဒီးကစၢ်ဒီးယိာ်အပျဲၢ်နၤဧၢ အဖးဘံၣ်ခိၣ်န့ၣ် လဲၤမၤန့ၢ်ထးနါတရၢန့ၣ်ဒုး, ဆိကမိၣ်လၢသးပူၤမ့ၢ်ကပျၢ်လီၤဒုး, နတၢ်ကသွံကဖးကၠိကမီၤဒီးထးတရၢဒုး, နကပျၢ်လီၤဝံၤဒုးကဘၣ်ဆူၣ်ထီၣ်ဖးဒိၣ်, တဘျီန့ၣ်ဖးပျဲၢ်ပဂဲၤဖီန့ၢ်ဝဲဒၣ်လိာ်ချံန့ၣ်, ဖးပျဲၢ်ဖီန့ၢ်ဝဲလိာ်ချံန့ၣ် ဝါဖီဒီးဖီ ဖီဒီးဖီတပျ့ၤ တပျ့ၤတပျ့ၤ တၢ်နံၤပှဲၤန့ၣ်သီပှဲၤန့ၣ်ဖဲန့ၣ်, အဖီဝဲလိာ်ချံဒုး နကဲထီၣ်မးတဘျုးလၢအစှၤညါက့ၤနၤဧၢ, ဟ့ၣ်လီၤဝဲဖုသးဖုသးက့ၤဖဲန့ၣ်တကဝီၤ, ကစၢ်ဟံးန့ၢ်ဝဲတကဝီၤ, မ့မ့ၢ်လၢဖုသးဖုသးက့ၤန့ၣ် နတဲဝဲ ဖးဘံၣ်ခိၣ်နၤဧၢ, ကဲ တၢ်တီဖုလံ, မ့ၢ်ဘၣ်ဃးလၢဘီၣ်သိၣ်ခ့ယုၢ်တၢ်ကဝဲၤတရၢန့ၣ်, အဖုဆိကမိၣ်ဒုး နနမၤအီၤကလီကလး နမၤတန့ၢ်ဘၣ်, လၢညါဖုနီၢ်ဘၣ်ဒံး နခးလၢ နခးအီၤလၢကျိ, နဖုဒုးဖုကွၢ်နၤ တမ့ၢ်ပှၤထါမဒါအံၣ်စံးပြဲ နတၢ်အူတၢ်ပီဖးဆူၣ်ညါဒီး နခးတသံဒုး ဖုဆိကမိၣ်ပှၢ်ပှၤတဂၤန့ၣ် တမ့ၢ်ပှၤကဘၢက့ၤဘၣ်. တၢ်လၢခ့ယုၢ်န့ၣ် တဒ်သိးဘီၣ်သိၣ်ဘၣ်. တၢ်တဲဖုကံ ဘီၣ်သိၣ်န့ၣ် နတဲလၢအကၠိကမီၤဆူၣ်, နတဲလၢအမၢအဒူအဟ့ အကစီၤတၢ်သ့ အဖှံအဖျဲၣ်. တၢ်တဲဖုကံ နတုၤလၢတၢ်မ့ၢ်ကဲထီၣ်တပှၢ်တၢၢ်န့ၣ် ဘီၣ်သိၣ်န့ၣ်အိၣ်တ့ၢ်လၢ ခ့ယုၢ်အလီၢ်ခံလီၤ. အကဒုကယီၢ်အကၠိအကမီၤန့ၣ် ထီၣ်ခ့ယုၢ်ခီလီၤတန့ၢ်ဘၣ်. တၢ်မ့ၢ်သးဘီၣ်သိၣ်တခီဒုး မံၤနါလၢပှၢ်ပူၤ, ခ့ယုၢ်တခီန့ၣ်အီၣ်ကီၢ် တၢ်တဲဖုကံ. အဃိန့ၣ် နကဘၣ်မၤလၢကနး, ဖးဘံၣ်ခိၣ်တဲဝဲအၢ တလိၣ်ဘၣ်ဖု နဖးဘံၣ်ခိၣ်န့ၣ် အလိၣ်ချံဒီးကစၢ်, မ့မ့ၢ်လၢဖုသးဖုသးက့ၤဒုး အလိၣ်ချံဒီးကစၢ်က့ၤလီၤ. တဘျီဒီး ဖးဘံၣ်ခိၣ်န့ၣ် တဲဝဲဒၣ်ဖုသးအၢဖုသးက့ၤန့ၣ်, ကဲတၢ်တဲဖုဧၢ, လိၣ်ချံတရၢဒုးဝဲဒုးကဲထီၣ်နတၢ်လံ, တဂၤတစှၤတဂၤတစှၤဝဲန့ၣ်, အဃိန့ၣ်ဒီး တမံၤဂ့ၤတမံၤဂ့ၤ နဘၣ်သးဆးလီၤအကၠိအကမီၤအသးသမူအကွၢ်လၢနၤလီၤဝဲန့ၣ်, မ့မ့ၢ်လၢယဲယတၢ်ဒုး ယကမၤလၢလ့ခိၣ်ဒူလီၤ. တဘျီန့ၣ် ဖးပျဲထီၣ်လၢ လ့ခိၣ်ဒူန့ၣ် နကနၣ်မုၢ်ဟါလီၤတုၤန့ၣ်, ဖးဘံၣ်ခိၣ်န့ၣ် အဝဲပူၤလီၤဝဲမ့ၣ်အူဝံၤန့ၣ် ပှၤဆးလီၤဝဲအလိၣ်ချံန့ၣ် ပှၤတၢ်အူတၢ်ပီဒုး ပှၤတဲတသ့လၢၤဘၣ်. နဆးလီၤဝဲလၢလိၣ်ချံကပၤ ကွဲးဝဲလၢဒီန့ၣ်, ဆးလီၤ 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 မ့ၢ်တဲလၢဖုန့ၣ်, ဆးလီၤဝဲဖဲန့ၣ် ထီၣ်ဘးမးတဘျုးလၢ်သီနၤ, ထီၣ်ဘးတဘျုးလၢ်သီန့ၣ်, နလၢတၢ်တီဖၢခါဒုး တတိၢ်နီၢ်ကီၢ်ဒီးတၢ်အၢတၢ်သီနီတမံၤဘၣ်နီၤ. အတၢ်ဆၢကတီၢ်န့ၣ် ထုးသးယုၢ်နွံသီ, နယုၢ်နွံသီန့ၣ်, တၢ်တဟါန့ၣ် ကလံၤန့ၣ်ဟဲမးကသုၣ်, ကသုၣ်ကသုၣ်, ကသုၣ်နၤ, ထိၣ်ဖိလံၣ်ဖိတၢ်အိၣ်ဘှံးယုၢ်ကလး, ဖးဘံၣ်ခိၣ်တဲလီၤလိၣ်ချံပှၢ်သံဖဲန့ၣ်တဖျၢၣ်, အလိၣ်ချံဒီးတၢ်အိၣ်တစှၤခံစှၤသၢစှၤညါအံၤ ဘၣ်ဆၣ်နာ်က့န့ၣ် အဝဲကၠီၣ်ဝဲတစှၤန့ၣ် တဲလီၤဖဲန့ၣ်တဖျၢၣ်န့ၣ်, အဝဲတဲဝဲဒၣ်ဖုသးဖုသးက့ၤနၤဧၢ, ကဲတၢ်တီဖု, အဝဲဒုးဘၣ်ဒီးတၢ်တနၤညါဒုး နပတၢ်မံမီၢ်အခီပညီဒုး ဟဲကတုၤအိၣ်ဘၣ်လီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ, ဒ်သိးယတဲနၤလီၤ, ယဲဒၣ်တုၤလၢယမ့ၢ်အီၣ်ပှၢ်တဘျီန့ၣ်, မ့ၢ်ထံကစၢ်မ့ၢ်ကီၢ်ကစၢ်သ့ၣ်ညါဘၣ်နၤ, မ့ၢ်ကူၣ်ထီၣ်ဆိကမိၣ်တၢ်လၢကမၤယၤဒုး ဟဲတခီ, အဃိန့ၣ်ဒီး တၢ်ဘူၣ်ဒီးကစၢ်လီၤ. နဖုသးဖုသးက့ၤဒီးဖါလံကျိန့ၣ်, အအိၣ်ဝဲလၢ လ့ကီလးဃဲ, မ့မ့ၢ်လၢဖးဘံၣ်ခိၣ်န့ၣ် ဆ့ၣ်နီၤလၢ တၢ်မဲာ်ညါ ကျိတကျီၢ်, ဖးပျဲၢ်ပာ်အိၣ်လီၤညါမ့ၣ်အူဖဲန့ၣ် တပူၤတပူၤတပူၤ အိၣ်မးသၢပူၤလွံၢ်ပူၤန့ၣ် ဒီးဆိခံန့ၣ်ကပြုၢ်ကလၢ်ပာ်, နကနၣ်နၤ မုၢ်ခံလီၤတၢ်န့ၣ်, အတၢ်ပာ်အၢၣ်ထီၣ်လၢပှၤသးပှၢ်ဂၤဝါခိၣ်တဂၤန့ၣ် ဒီးတၢ်တနၤန့ၣ် ကဲကဒီးလါပှဲၤန့ၣ် လါပှဲၤဘၣ်ဆၣ်နာ်က့န့ၣ် သုသ့ၣ်န့ၣ် ပာ်အိၣ်ဒီးမ့ၣ်အူဝါကလၢ်ပာ် တဘျီန့ၣ်, ပှၤသးပှၢ်န့ၣ် တၢ်ဟဲဒီးဘီဘိတဘိန့ၣ် ဟဲမးကၠူကူကူ ကၠူကူကူ, အသုသ့ၣ်အိၣ်တၢ်လီၢ်ခီဒုးတဆးလီၤစံကွၢ်ဘၣ်နၤဧၢ, ပာ်လီၤသးလၢဖးဒံၣ်ချံ, တဘျီန့ၣ်, ပှၤသးပှၢ်န့ၣ် ဟဲပှၢ်ဘူးထီၣ်ဘူးထီၣ်တုၤလၢတဲသကိးတၢ်နၢ်ဟူန့ၣ် ပှၤသးပှၢ်န့ၣ်ကိး, ဖိသ့ၣ်လံၤသ့ၣ် အတၢ်ပိာ်တၢ်တဲအိၣ်ဒီးသုတစဲးဖိ, မ့ၢ်လဲၤကးဒီးသုကသ့က့ၤဧါ. ဖးဘံၣ်ဂီၤဒုးကွၢ်ဒီးအါ ပှၤသးပှၢ်ဝဲတမ့ၢ်ပှၤကညီ ပှၤမုၢ်ဆ့ၣ်မုၢ်ဂီၤ ပှၤဝဲ, ပှၤဝဲဒၣ်ထံကစၢ်ကီၢ်ကစၢ်တၢ်လီၢ်တၢ်ကျဲဝဲကစၢ်န့ၣ်, တဘျီန့ၣ်, အနၢ်ပှၤသးပှၢ်န့ၣ် တၢ်ဟဲကီးဘူးထီၣ်ဘူးထီၣ်န့ၣ်, အတၢ်ကွၢ်ဒီးဖးဘံၣ်ခိၣ်မဲာ်န့ၣ်, ဖုလံၤ ဝံသးစူၤလီၤ, ဖုဒုးဖုအိၣ်ထံဖုအိၣ်ကီၢ် ဖုပၢဟံၣ်ပၢကီၢ်ဖဲတမ့ၢ်လၢဖုသးဖုသးက့ၤက့ၤဘၣ်, ဖုသးဖုသးက့ၤအိၣ်လၢတၢ်ကပၤ, လဲၤ အါဒိၣ်ဖု, နနကိးလီၤသးမံၤကန့ၣ်တဂ့ၤသၢ, ပှၤထံကစၢ်ကီၢ်ကစၢ်ကွၢ်, တၢ်တဲအီၤကကိးတမံၤဘၣ်, နတကိးယမံၤယါလဲၣ် တၢ်တဲအီၤအါဒိၣ်ဖု နကိးဖုသးဖုသးက့ၤမုၢ်ကဒီး ဖးဘံၣ်ခိၣ်ကွၢ်ဃီၤတဘျီ, ဖုသးဖုသးက့ၤအိၣ်ဃဲ, ဖးပျဲၢ်တဲဟူဒၣ်လၢမၤနၤဧၢ, အဝဲစံၣ်ကၠီဝဲဖးဘံၣ်ခိၣ်က့ၤနီၤ ဖုသးဖုသးက့ၤန့ၣ် ပလၢၢ်ဘၣ်ဝဲအကၠိကမီၤနီၤ, လၢန့ၣ်ခီဘၣ်လၢပှၤဂံၢ်ပှၤဘါပှဲၤထူၣ်ကန့ၣ် ဒ်သိးဖးဘံၣ်ခိၣ်သ့ၣ်ပျံၤတၢ်နီတမံၤဘၣ်နၤဧၢ, တဘျီန့ၣ်, ဖးဘံၣ်ခိၣ်န့ၣ် အတၢ်တဲဝဲဖုသးပှၢ်န့ၣ်, တၢ်တဲအီၤဖုဧၢ, ယသ့ၣ်ညါလီၤ, နီတခီမ့ၢ်လၢ ယဟဲယီၢ်လီၤပှၢ်တဘ့ၣ်ပူၤန့ၣ် နကဲဝဲခူကစၢ်ကီၢ်ကစၢ်တဂၤလၢ အကၠိအကမီၤဆူၣ်, ဒီးအမၤတၢ်လၢအဘၣ်လီၤ. ဘၣ်ဆၣ်သနာ်က့န့ၣ်, တၢ်မံမီၢ်အခီပညီဒုးကဟဲတုၤအိၣ်ပှၤလီၤ, လၢနဖိခွါန့ၣ်, အသူၣ်တမုာ်သးတမုာ်ဘၣ်. ဒီးတဘျီန့ၣ်ဖုသးပှၢ်တၢ်ဧၢ, တၢ်တဲအီၤဒီးယလံၤဖိဧၢ, နဘၣ်ဃးလၢယဖိခွါန့ၣ် တယၤတဘၣ်က့ၤဘၣ် အဝဲတဂၤန့ၣ်, ဒီးယသိၣ်ယသီမးမးလီၤ, ယတဲအီၤလၢတဘၣ်မၤအၢမၤသီတၢ်တဂ့ၤ, ဘၣ်ဆၣ်သနာ်က့ဒုးသုဝဲသ့ၣ်န့ၣ်နီၤ, သုကၠူန့ၢ်ကၣ်န့ၢ်အသ့ၣ်ညါဘၣ်နီၤ, သုဟဲဘၣ်တၢ်တီန့ၣ် သုထီၣ်ယီၤမးလၢ ယကိးကျၢၢ်ခံတဘျီဒုး ဘၣ်ဒီးတၢ်ဘၣ်တမုာ်က့ဘၣ်အံၤဒုး မၤတသ့တဘၣ်ဘၣ်ဒီးတၢ်တဲအီၤဒီးဖုလံၤဧၢ, သုမ့ၢ်မၤတၢ်တမံၤဂ့ၤတမံၤဂ့ၤဒီး မၤကီဖဲအသ့တၢ်မ့ၢ်တၢ်က့ၤအီၤ, ဖုသးပှၢ်န့ၣ် ဟဲဃ့ကညးဝဲဖးဘံၣ်ခိၣ်နၤဧၢ, ဖးဘံၣ်ခိၣ်ကနၣ်ဝဲဒီး ပှၤထံကစၢ်ကီၢ်ကစၢ်တဂၤဒုး ဟဲဃ့တၢ်သးကညီၤလၢယၤဧၢ ဒီးတၢ်တၢ်မံၤဖု, တမံၤဂ့ၤတမံၤဂ့ၤဒီး ပကဒြီတဒၢလီၤပသးလီၤ. ဖုသးပှၢ်တဲဒၣ်ဝံၤန့ၣ် အဝဲကွၢ်ဃီၤဒီးလၢ ဖုသးကံၢ်န့ၣ်, အဝဲကွၢ်ဃီၤန့ၣ် တၢ်တဲအီၤဖဲလဲၣ်, ဒိၣ်ဖု, နဲဒၣ်အံၤန့ၣ် တၢ်လီၢ်ဝဲန့ၣ်နအိၣ်မုာ်ဧါ. ဖုသးက့ၤကွၢ်ဒီး အိၣ်မုာ်ဝဲလဲၣ် တၢ်တဲအီၤဒိၣ်ဖု, နအိၣ်တမုာ်တသ့ဘၣ်, နထီၣ်ယီၤလၢ ယကိးကျၢၢ်ခံဘျီန့ၣ်, နဲဒၣ်အံၤမုၢ်တနံၤန့ၣ် မ့မ့ၢ်မးလၢ နသူၣ်လိာ်သးမဲာ်နီၤန့ၣ် ယကမၢနခိးက့ၤလ့တလ့လၢယလီၤ. တၢ်တဲအီၤဒိၣ်ဖု နဟးတဲမၤပျုၤတၢ်ကန့ၣ်တဂ့ၤ, လ့လ့ပခိးက့ၤလၢလ့မ့ၢ်အိၣ်ကဲဧါန့ၣ်, နအိၣ်ကဲကဲတကဲကဲတသ့ၣ်ညါဘၣ်. တၢ်ဖိတၢ်လံၤတၢ်ဂ့ၤတၢ်ဝါလၢ ထးနါတရၢန့ၣ် နလဲၤကုၢ်ဘၣ်ပိာ်ဘၣ် နလဲၤန့ၢ်ဘၣ်နသူဘၣ်လီၤဒုး နဲဒၣ်အံၤနမုၢ်နံၤမုၢ်ဝံၤဖဲန့ၣ်, နမုၢ်နံၤကဝံၤလၢတၢ်လီၢ်အယံၤဂ့ၤအဘူးဂ့ၤဖဲလဲၣ်ဂ့ၤဖဲလဲၣ်ဂ့ၤ, နဲဒၣ်အံၤစးထီၣ်မုၢ်နံၤဒီးဆူညါန့ၣ် နကဘၣ်ဟဲက့ၤခိးက့ၤယလီၢ်လီၤ. တၢ်တဲအီၤသ့ဘၣ်နၤ, ဖုသးပှၢ်ကွၢ် နသးပှၢ်တမီၢ်န့ၣ်ဒုး နအီၣ်တၢ်ခီပညီဘၣ်လီၤ. ဖုသးပှၢ်တဲဝံၤန့ၣ် ကကျးလီၤခိၣ်ကျဲ, ပှၤဖုပှၢ်ကံက့ၤခံကဒၢဟါမၢ်ပိာ်နၤ, ဖုသးက့ၤဟဲဘၣ်, ဟံၣ် တၢ်တဲအီၤဖုလံၤ, ဖးဘံၣ်ခိၣ်ထံချီ နဟဲ, ဒီးနတၢ်န့ၣ်တဲတဂ့ၤအီၤ ဖုသးပှၢ်ဂဲၤမၢ ကၠိခိးက့ၤတၢ်လၢအလီၢ်န့ၣ်, တၢ်တဲအီၤဖုဧၢ နကဘၣ်အိၣ်ခိးနၤန့ၣ်ကိးညါဒံး, ယၤန့ၣ်မးန့ၣ်လၢန့ၣ် ယဖုဖးဒိၣ်န့ၣ် တဲယၤလၢကဘၣ်က့ၤကွၢ်ဒူကွၢ်တဝီ, တဝီဒီဖျၢၣ်လၢပျုၤကီၢ်န့ၣ်, ဖုသးက့ၤခိၣ်သးဃံကဖီဒီးပှၤပျံၤထီၣ်ဒီးကဲကဲနၤ, ပှၤသံဒီးပှၤဘၣ်က့ၤလၢပှၤလီၢ်ပှၤကျဲ ပှၤသံပဘၣ်ဟးခိးက့ၤခူခိးက့ၤပှၢ် မၤပံာ်ဝဲလဲၣ်. ဘၣ်ဆၣ်နာ်က့တၢ်ခဲလၢာ်ဆဲးခံလၢဖုသးက့ၤဂီၢ်မးနီၤ ဃၣ်လီၤသးတသ့လၢၤဘၣ်. တဘျီညါန့ၣ် ဒ်သိးပှၤသးပှၢ်တဲဝဲလၢထါလီၤ, တၢ်လၢဖုသးက့ၤန့ၣ်, တဲဒၣ် လီၢ်တပှၢ်လၢသ့ၣ်ဒ့ချၢ, ပီၢ်ယၢ်တဘၣ်လိာ်လၢ်လၢ်, အိၣ်ဝဲဖုသးက့ၤလီၤ. ဖုသးက့ၤဒုး တၢ်ဆိကမိၣ်အါထီၣ်ကဒီးတကွဲးလံနၤ. အသုသ့ၣ်န့ၣ်အိၣ်ခိးဝဲတၢ်ဖဲန့ၣ်တဘျီဖိန့ၣ်, နလၢအယံၤန့ၣ် တၢ်ဟဲသီၣ်ညါမး စွါ စွါ စွါ, တၢ်ဟဲန့ၣ်သ့ၣ်ကးသီၣ်ညါမး ပြါ ပြါနတၢ်ဟဲဘူးထီၣ် ဘူးထီၣ်န့ၣ် ဖးဘံၣ်ခိၣ်ဒုး စုဒ့လီၤဒုး ကျိ special လီၤ. တၢ်ဟဲဘူးထီၣ်ဘူးထီၣ်တုၤလၢတၢ်ခိၣ်ပာ်အၢန့ၣ်, ဂုၢ်ဖးဒိၣ်ပာ်အၢဒီးမၤတဘိနၤ, ကကၠီထီၣ်ဝဲအကိာ်န့ၣ် လၢတၢ်ဖးဖီန့ၣ်, ကွၢ်လီၤတၢ်, အမဲာ်သၣ်ချံန့ၣ် တမ့ၢ်ဒ်သိးလၢ အဂုၢ်မဲာ်သၣ်ချံဘၣ်နၤဧၢ, အမဲာ်သၣ်ချံန့ၣ်ကဲဝဲလၢၢ်လါနၤ, ကပီၤလါကျံကလး, ဒီးဂုၢ်တဘိန့ၣ် အကဘျံးန့ၣ် တၢ်တဲဝဲကတြံးကတြံး လဲၤမၤလါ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  ဂီၤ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  ဘီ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  ဒ်သိးဒီးထူအယီၢ်ကဲအယီၢ်ယါန့ၣ်, နတဘျီဖိန့ၣ်, ဂုၢ်တဘိန့ၣ်ကွၢ်လီၤတၢ်, ကွၢ်တၢ်ယၤခီ, ယၤခီနၤ, ပှၤ, မ့မ့ၢ်လၢဖးလံကျိဒ်ပရံမဲာ် ပှၤဖးပျဲၢ်ပလံၤလံနၤဧၢ ဖးလံကျိန့ၣ်သ့ၣ်ညါပရံမဲာ်က့နီၤ, အမဲာ်တဘိန့ၣ် စံးထီၣ်လၢသ့ၣ်ညါမးနၤ ပရံဝဲလၢခံပူၤန့ၣ်, က့ၤဝးလီၤအိၣ်ဃူသူလၢ လ့ကီလး ပှၤပရံမဲာ်အိၣ်ဃိဒိၣ်, နဖုသးဖုသးက့ၤန့ၣ် ပှၤတူၢ်ဘၣ်ဝဲတၢ်ဒူတၢ်ကိးအကၠိန့ၣ် ပှၤဖးပျဲၢ်ထိၣ်ကံၢ်ထီၣ်မးတဖျၢၣ်, တဖျၢၣ်နၤ, တဘျီဖိန့ၣ် ဖးဘံၣ်ခိၣ်န့ၣ်တဲကၠိဒီးနၤနၤဧၢ, ဖုဒ့ တမံၤဂ့ၤတမံၤဂ့ၤဒုး တၢ်ပိာ်တၢ်တဲမိၣ်န့ၣ် တဲလၢမဲာ်သကိးမဲာ်နၢ်ဟူဧါ, တလိၣ်ဘၣ်မၤလၢတၢ်ဒုးတၢ်ယၤတၢ်သံတၢ်ပှၢ်ဘၣ်. အအံၤန့ၣ် ယတဲဒီးနပၢ်ဒုးဝံၤမုၢ်ကီးလီၤ. အဃိန့ၣ်ဒုးတဘၣ်သးတိတၢ်သံတၢ်ပှၢ်ဘၣ်. တမံၤဂ့ၤတမံၤဂ့ၤဒီး ယဟဲအိၣ်လၢနလီၢ်နကျဲအံၤန့ၣ် တမ့ၢ်လၢ ယဟဲမၤတၢ်အၢတၢ်သီတၢ်ဒဲးတိၣ်ဒဲးဘး ဟဲမၤသံမၤပှၢ် ဟဲမၤတရီတပါ ဟဲမၤအၢမၤလိၣ် ဟဲမၤသံမၤဝ့ၤတၢ်နီတမံၤဘၣ်. ဟဲအိၣ်ကဒုတကၠိတလီၢ်လီၤ ဟီၣ်ခိၣ်အံၤန့ၣ်, နဟီၣ်ခိၣ်လီၢ်အံၤန့ၣ် ဟဲအိၣ်ကဒုတကၠိတလီၢ်လီၤ. တဘျီဖိန့ၣ် တၢ်ကလုၢ်သီၣ်နၤဧၢ, ဟဲ, ထံချီဖိ, သုတရၢအံၤ ယမၢသုဟးထီၣ်, ယဆီၣ်လီၤသးလၢသုဖီလာ်တၢ်နွံသီတီၢ်ပူၤန့ၣ် သုတဟးထီၣ်, တလိၣ်သုဘၣ်တဲအါတၢ်နီတစဲးဘၣ်, သုကဘၣ်ကဲန့ၢ်ယကုၢ်ယပှၤယပၢ်ခံအပှၤခဲလၢာ်လီၤ. တၢ်ကလုၢ်သီၣ်န့ၣ် ဘၣ်ဒီးတၢ်တဲဝဲတၢ်န့ၣ်ဒုး နဂုၢ်တဘိန့ၣ်အကၠိကမီၤဖးဆူၣ်, အတဲတၢ်နာ်က့နထးခိၣ်တဟူဘၣ်, တၢ်မ့ၢ်သးသုသ့ၣ်ဒုးနၢ်ဟူဝဲကိးဂၤဒဲးနီၤနၤဧၢ, ဝါ, ဖးဘံၣ်ခိၣ်ဆိကမိၣ်လၢသးပူၤ, နၢ်ဂုၢ်တဘီဒုးတၢ်ကၠီတၢ်ကမီၤဖးဆူၣ်, တုၤဒၣ်လဲာ်လၢ တဲတၢ်မၤန့ၣ် အထးခိၣ်တဟူးဘၣ်ဒီးကလုၢ်သီၣ်လၢပှၤကညီဟုဟု ဟုဟုန့ၣ်, အဘၣ်ဆၣ်န့ၣ်ကဒီးဖးဘံၣ်ခိၣ်ပျံၤဘၣ်နၤဧၢ, ဖးဘံၣ်ခိၣ်တၢ်တဲ, တၢ်မံၤဂ့ၤတမံၤဂ့ၤဒုး, အဝဲဒုးဆွံဖးသူလၢအဒံၣ်ချံ, ပှၤကညီလၢအတၢ်ဝံၤလီၤဝဲန့ၣ်, ထိၣ်လုၢ်ပှ့ၤဘုသၣ်တဂီၤ, မ့ၢ်ဆူၣ်တခီကၢ်တခီ, မ့ၢ်ဘၣ်သးဆူၣ်ခံဂၤတဒုး, ဟဲလီၤခီ, တဲကးတၢ်န့ၣ် ဂုၢ်ဖးဒိၣ်တဘီန့ၣ် အဖျါအံၤဂီၤညါမးမ့ၢ်န့ၣ်, ဖီ, ဂုၢ်ဖးဒိၣ်တဘီန့ၣ် အဖျါအံၤဝဲအမဲာ်န့ၣ်န့ၣ်, သ့ၣ်န့ၣ်လ့ၤမးဖဲန့ၣ်ဒီးကဘျါ, အဘၣ်ညါမးလ့ဖးဒိၣ်တလ့န့ၣ်သီၣ်ညါမးတၢ် နဖုသးဖုသးက့ၤညိလီၤအီကြၢးဖဲန့ၣ်တၢ်ခီၣ်ထံးဖဲန့ၣ်ဘၣ်အိၣ်, ဖးဘံၣ်ခိၣ်အီၤဒုးစီၤဟဲပူၤသွါ, တဘျီန့ၣ်, မ့မ့ၢ်လၢဖးဘံၣ်ခိၣ်ဒုးကနၣ်ဝဲပၢ်, မ့မ့ၢ်လၢဂုၢ်တဘိအံၤဒုး တမ့ၢ်လၢနီၢ်နတဲလၢအမုာ်ဒုးကန့ၢ်ဘၣ် တခီခီလၢဘၣ်သးမွါန့ၣ်, ဖးဘံၣ်ခိၣ်န့ၣ် ဂီၢ်ထီၣ်ဝဲကျိတီတီဂုၢ်တဘိန့ၣ် ခးကအီလၢ်ဒီးကအီလၢ်န့ၣ်, နဂုၢ်တဘိန့ၣ်ခီတၢ်ဖျ့အီၤလၢအမဲာ်မးနီၤ နဘၣ်ဆၣ်နာ်က့န့ၣ်, ဖျ့ဝဲတဘၣ်, ဖးဘံၣ်ခိၣ်ဂီၢ်ထီၣ်ဝဲကျိန့ၣ် လိၤလံဧါ, လၢလိၤဒီးခးဒီလၢ်တထံၣ်န့ၣ် ဖးဘံၣ်ခိၣ်ခွဲးလီၤန့ၣ်, ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်အိၣ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ် အဘျီန့ၣ်ဘၣ်ဃးလၢဂုၢ်ဖးဒိၣ်တဘိန့ၣ်လီၤညါ, ဖူန့ၣ်ပှၤ, နခံခူၣ်ဘံဘါခွဲးခီဝါဝဲအမဲာ်န့ၣ် မ့ၢ်လၢာ်မ့ၢ်လ့မ့ၢ်သ့ၣ်မ့ၢ်ဝၣ်သ့ၣ်ညါဘၣ်နၤ ဘျံးဘျ့အီထီလၢာ်ကျါနၤပှၤ, ငွဲၣ်လူၤမးက့လီၤ. ဖးဘံၣ်ခိၣ်န့ၣ်ဆိကမိၣ်တၢ်လၢသးပူၤအ့ၣ်, ဟ့ၣ်နဂုၢ်တဘိဖဲလဲၣ်, နတဘျီန့ၣ်ဖးဘံၣ်ခိၣ်န့ၣ် ဖးပျဲၢ်အတၢ်အံၤလီၤကဒီးလိာ်ချံန့ၣ် ဃဲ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 န့ၣ် တုၤလၢတ့ၢ်လီၤဝဲဝံၤန့ၣ်, ဖးပျဲၢ်ကံၣ်လဲၤညါမးထူၣ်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  လဲၤဘူးထီၣ်ဘူးထီၣ်တုၤလၢလဲၤတုၤန့ၣ် ထီၣ်တဘျီဃီလၢဂုၢ်တဘိန့ၣ်ခိၣ်သးခံလိၤန့ၣ် နဂုၢ်တဘိန့ၣ်ပှၤ, တၢ်အုးလၢဖးဘံၣ်ခိၣ်ထီၣ်လၢခိၣ်သးခံလိၤန့ၣ် ပှ့ၢ်ဆံဆိညါမးသးန့ၣ် ဂုာ်လၢမုၢ်နုာ်တထံၣ်မုၢ်ထီၣ်တထံၣ်ပှၤ, ငွဲၣ်လူၤဒီးငွဲၣ်လူၤ ငွဲၣ်လူၤဖဲန့ၣ်တဘံၣ်အဖိဒီး, ဖးဘံၣ်ခိၣ်ထဲးလီၤခိၣ်သးခံဒီးတတီဒီးကျိဒီးကျိန့ၣ်, လိၣ်ကဲထီၣ်သးလၢပှၤကညီန့ၣ်ဧါ, လိၣ်မ့ၢ်နတလိၣ်ထီၣ်လဲၣ်, နမ့ၢ်တလိၣ်ထီၣ်ဘၣ်ဒီး ကကခွဲးလီၤဖဲလီၤ. ဘၣ်ဒီးဂုၢ်တဘိန့ၣ်ပျံၤတၢ်ယံၤနၤဧၢ, တဘျီညါန့ၣ် နမၤတဘူၣ်ဘၣ်နၤ, တဘံၣ်အဖိန့ၣ် ဖးပျဲၢ်လိၣ်ထီၣ်သးလၢပှၤကညီနၤ, တကွၢ်ဝဲဒၣ်တဂၤဃီဖဲန့ၣ် တၢ်ဟဲတဲလၢတၢ်မံမီၢ်ပူၤန့ၣ်လီၤ. တဘံၣ်အဖိန့ၣ်, နဂုၢ်တဘိန့ၣ် အဖိခွါန့ၣ် လိၣ်ထီၣ်က့ၤသးလၢပှၤကညီပူၤန့ၣ်, နဖးပျဲၢ်ကွၢ်ဝဲဖးဘံၣ်ခိၣ်န့ၣ်, မဲာ်သးချံ, မဲာ်သးချံအိၣ်လၢကဲလၢတဲဖးဘံၣ်ခိၣ်နၤဧၢ, တၢ်ဒီးဖးဘံၣ်ခိၣ်, ဖးမိၢ်ဆိ, နပာ်လီၤသးလၢနဒူနကိၢ်လၢနထံဆးဖးန့ၣ်ဒီး, နခးယၤဒီးခးလၢနကစၢ်လိာ်ချံပှၤသးသၢ, ဘၣ်လီၤနဘၣ်လဲၤကဲန့ၣ် ကတၢ်ထူးတၢ်တီၤတၢ်ထူးတၢ်မံၤတရီန့ၣ် ဘျီနဘၣ်တဲထီၣ်လၢလိာ်ချံ ဝံၤလီၤဒ်နဘၣ်ဟဲမၤယၤအါအါ တၢ်တီထွံတရံးဆါ, နမၤန့ၣ်နဆိကမိၣ်န့ၣ် ဘၣ်တၢ်သိၣ်တၢ်သီဧါ. ဖးဘံၣ်ခိၣ်ကိၢ်လူတၢ်, နတၢ်တဲအီၤ, ဟ့, နဒုးကိးညါလၢနပၢ်သူၣ်ဂ့ၤသးဝါ, နပၢ်မ့ၢ်တသူၣ်ဂ့ၤသးဝါဘၣ်ဒုး, ဘၣ်ဒီးတၢ်ခံထံၣ်ဘျီဒုး ဘၣ်ဒီးနဒုးနမဲာ်ကဘံၣ်နခီကညိၣ်, တဘျီန့ၣ်တၢ်ပိာ်ခွါန့ၣ် ကွၢ်ဃီတၢ်တီဘှံးဘှါတဂ့ၤ, ဘၣ်သးစးလၢဂံၢ်လၢဘါတထံၣ်, တဲကတီၢ်န့ၣ်တၢ်ပိာ်ခွါန့ၣ် ဟဲဃီညါထုးန့ၣ် ဖးဘံၣ်ခိၣ်ဃီဒုး နကတဘၢလဲၣ်နၤ, ဖးပျဲၢ်ဘၣ်အံၤလီၤက့ၤအထၢၣ် ပာ်လီၤက့ၤအကျိဝဲတၢ်ခီၣ်ထံးဘၣ်န့ၣ် ဝံၤန့ၣ်ကနိဝဲတၢ်ပိာ်ခွါန့ၣ် ပှၤကနိန့ၣ်သီၣ်ယါမး ဘူၣ်ဘၣ်, ဘူၣ်ဘၣ်, ဖုသးဖုသးက့ၤကနၣ်ဝဲ, ဘၣ်ဒီးဖးဘံၣ်ခိၣ်ယါလံဧါသၢ, သီၣ်ညါမး ဘူၣ်ဘၣ်ဘူၣ်ဘၣ်န့ၣ် တလီၤဆီဒီးပှၤပှီၢ်တဖုဘၣ်, နတပျ့ၤ, တပျ့ၤတပျ့ၤနၤပၢ် ခံခိၣ်ဒီးခံခိၣ် ပှၤတခီခီလၢသယံာ်ဘှဲနၤ ဟဲက့ၤပှၤကနိဝဲန့ၣ် တၢ်ဘူးထီၣ်ထီၣ်ဘူးထီၣ်ထီၣ်တဘံၣ်အဖိန့ၣ် ပှၤတၢ်တဲဝဲဖးဘံၣ်ခိၣ်ဒုး, နပှၤလၢန့ၣ်တၢ်ပိာ်ခွါန့ၣ် ကးအီၤဒုးဖျိးတဘူးယံၤဘၣ်နၤ, ဟဲက့ၤဖျိးဘူးထီၣ်ဘူးထီၣ်တုၤလၢ ဖျိးဘူးထီၣ်လၢလ့တလ့နၤခီၣ်ထံးန့ၣ်, ပှၤ တၢ်ပိာ်ခွါတၢ်ဘိန့ၣ်ဘၣ်ဒီးဒုး နတၢ်ကဲလၢထံကစၢ်ကီၢ်ကစၢ်ဖိခွါညါနီၤ, အတၢ်သ့တၢ်ဘၣ်ဘၣ်ဃးလၢတၢ်ခဲလၢာ်ဒုး ကအါန့ၢ်ဝဲဖးဘံၣ်ခိၣ်တစဲးဖိ, အဝဲဖီၣ်ကရံၣ်ဝဲဖးဘံၣ်ခိၣ်လၢအကွဲၢ်န့ၣ် တလီၤဆီဒီးပှၤရၢစလ့ၣ်လိာ်သးလၢ အဝဲပှၤကွၢ်လၢထံဝံပူၤပှၤကနီလိာ်သးတရၢန့ၣ်ဘၣ်. ကရံၣ်တံၢ်ဝဲဖးဘံၣ်ခိၣ်လၢအကွဲၢ်န့ၣ်လၢအကိာ်ဘိဆီန့ၣ် ဖးဘံၣ်ခိၣ်ကိးဖးညါအီၤ မၤ ဖုသးအၢဖုသးက့ၤကွၢ်ဝဲအါအါ, နတၢ်ပိာ်ခွါတဘိဖဲလဲၣ်, တဘျီဖိဒီး, နတၢ်ပိာ်ခွါတနၤဝဲကၠီၣ်လီၤကဲညါမးဖးဘံၣ်ခိၣ်န့ၣ် ထိၣ်ထးအံၤဝဲဒၣ်လ့န့ၣ် ထူ ထူ ဖးဘံၣ်ခိၣ်သ့ၣ်ပှၤထိၣ်ထးအံၤဒီးလၢၢ်ဒီးလ့န့ၣ် ပှၤလၢၢ်တပှၢ်လ့လီၤဆူန့ၣ်, ဖးဘံၣ်ခိၣ်ကၢ်ဃဲလိာ် ထိၣ်ထးအံၤဒီးထိၣ်ထံထိၣ်ထံထိၣ်ထံဖဲန့ၣ်တဘျီဖိလဲၣ် ဖုသးအၢဖုသးက့ၤခီဒုးတၢ်ခွဲးတၢ်ယာ်လီၤအ့ဟ့နၤ နကဆံးရၤလဲၣ်န့ၣ်, လၢန့ၣ်ဖုသးအၢဖုသးက့ၤနာ်က့န့ၣ် အဝဲဆးလီၤဝဲလိာ်ချံတၢ်အူတၢ်ပီယံၤလီၤ. နဘၣ်ဃးလၢထးနါလၢအဝဲလဲၤန့ၢ်လၢလ့ကိပူၤန့ၣ်, လၢဖးဘံၣ်ခိၣ်ဟ့ၣ်လီၤတစှၤန့ၣ် အီၣ်ဖးပျဲၢ်မၤဝဲဆူၣ်ပျံၤန့ၣ်, ဖးပျဲၢ်တၢ်အံၤလီၤဝဲလိာ်ချံတဖျၢၣ်ဒီး ဘျါအ့ၣ်ထီၣ်ဖးဖီလၢကျိကျီပူၤန့ၣ်, ဝဲတၢ်ဘူးတၢ်ယံၤန့ၣ်, တီတီခဲန့ၣ်တၢ်ခူကစၢ်ကီၢ်ကစၢ်တဂၤန့ၣ် အဖိခွါနၢ်ကပၤထံဒီးနၢ်ကပၤထံန့ၣ် နဖုသးအၢဖုသးက့ၤဂီၢ်ဃီၤဝဲကျိန့ၣ်, လိၤလံဧါ, လၢလိၤတထံၣ်န့ၣ်, ဘၣ်ဖဲန့ၣ်ပှၤညီသဒံလီၤတိၢ်ပှၤတထၢၣ်သးနီတဂၤဘၣ်န့ၣ်, ဖုသးအၢဖုသးက့ၤခိးဝဲလီၤတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးဖဲန့ၣ်ထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၤပာ်န့ၣ် လၢန့ၣ်ထံကစၢ်ကီၢ်ကစၢ်ဖိခွါတဂၤန့ၣ်, တၢ်စုဒ့လီၤကဆှၣ်ကွံာ်ဖးဘံၣ်ခိၣ်ဖဲန့ၣ် ဘၣ်အူန့ၣ် ပဖးပျဲၢ်ပာ်ဆိလီၤခိၣ်ကိးဖှၤဝဲထံၣ်န့ၣ်, အဖးဘံၣ်ခိၣ်နၢ်ကလ့ၢ်ဆါမးက့ၤလီၤ. ပှၤကူပှၤကညီကလုၢ်ဝဲလဲၤဘီၣ်သိၣ်အကလုၢ်ဧါ တဘျီဖိန့ၣ် လၢန့ၣ်ဖုသးအၢဖုသးက့ၤတၢ်အံၤလီၤကျိတဝံၤဒီး, တၢ်ကဲထီၣ်ဝဲလၢဘီၣ်သိၣ်ဖးဒဲးတဒုန့ၣ်, တၢ်တဲဝဲဒုး, နမဲာ်သးချံဒုန့ၣ်, လၢကရံကလးန့ၣ် ဟဲဃီၤစံၣ်ညါမးကပံၤပံၤ, ကပၤပၤ ကပံၤပံၤကပၤပၤန့ၣ် ဘၣ်ဒိနၤဧၢ, ဖုသးအၢဖုသးက့ၤတၢ်အူတၢ်ပီဆူၣ် ဟဲဃီၤစံၣ်ညါ လၢန့ၣ်ဖုသးအၢဖုသးက့ၤတၢ်အံၤလီၤကျိတဝံၤဒီး, အဖးပျဲၢ်ဟဲပှီၤလၢညါဖုသးအၢဖုသးက့ၤန့ၣ် ဖျိန့ၣ်, အပှီၤလီၤဖုသးအၢဖုသးက့ၤဝံၤန့ၣ်, နဖးပျဲၢ်အအံၤလီၤညါဖုသးအၢဖုသးက့ၤဖံဘၣ်ခိၣ်အကၠိန့ၣ် ဖုသးအၢဖုသးက့ၤပကိးဖးညါဧၢ ဖုလံၤတိယၤ, ဖုလံၤတိယၤယၢ, ဖးလံကျိန့ၣ်, နအိၣ်တဘူးတယံၤဖဲန့ၣ် အကွၢ်ဝဲဒုး, တၢ်အါ ပှၤမၤဝဲအသရၣ်ဒီး ဖးပျဲၢ်ဟဲဃီၤညါ ကျိမူကျိမူကျိမူ ဟဲဃီၤတပှီၢ်ညါမး, အဘီၣ်သိၣ်ဖဲန့ၣ်ဒုန့ၣ် အဘီၣ်န့ၣ် တခီခီလၢဘီၣ်သိၣ်က့ၤဝဲန့ၣ် တဘျီဖိန့ၣ် ပာ်ကနိခ့ခိၣ်ဘီၣ်သိၣ်တကီကီဘီၣ်သိၣ်န့ၣ် ပအဲၣ်လံ, နအအံၤဒီးအံၤ အအံၤဒီးအံၤ, ခီဖျိလၢ နဝဲဒၣ်ထံကစၢ်ကီၢ်ကစၢ်ဖိခွါလိၣ်ဒီးသးလၢဘီၣ်သိၣ်န့ၣ် ခီဖျိလၢမၤသးဝဲဘၣ်ဒိအဃိန့ၣ်, အဖးလံကျိပှီၤ ဖးလံကျိဒဲ ပှၤရံၣ်ဖဲန့ၣ်ခံကဒါသၢကဒါနၤ, ဒီးတဘျီန့ၣ် ဖးဘံၣ်ခိၣ်န့ၣ် ဖးပျဲၢ်ဆိကမိၣ်ဝဲလၢကလဲၤပြဲးဝဲနၤ, ဝါ ပုၢ်ဒ့ထၢသး, ဝါ ပျဲကျဲဒီး ပုၢ်ဒ့မၤလၢတဂ့ၤန့ၣ်, ဖုသးအၢဖုသးက့ၤကွၢ်ဒီးထံချီဆၢဖးဘံၣ်ခိၣ် နကလဲၤပျဲကျဲတၢ်, ပျဲလၢနကစၢ်ဃီ, ဝါ ဖုသးအၢဖုသးက့ၤဖံဘၣ်ခိၣ်ဖျိန့ၣ်ဘၣ်ဒိန့ၣ်, နဝဲသးတၢ်မုာ်ဝဲဒၣ်မး, ဖးပျဲၢ်တၢ်အံၤလီၤမးကျိဃဲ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 တၢ်အံၤလီၤဝဲဝံၤန့ၣ် တမၤယံာ်မၤနီၢ်သးဘၣ်, ဖးပျဲၢ်န့ၣ်ဂီၢ်ကျိန့ၣ်, ဖဲနဝဲဂီၢ်ကျိခါန့ၣ် ကွၢ်ဝဲဖးဘံၣ်ခိၣ်ဒုးမၤသးတဲတၢ်လၢတၢ်ကပၤဖဲန့ၣ် ပှၤကိးဃးကိးဖှးတၢ်က့ၤလီၤ. နဖးပျဲၢ်ရူးဒီးဝဲတၢ်အူတၢ်ပီနၤဧၢ, အဝဲရူးဒီးဝဲတၢ်အူတၢ်ပီ ပှၤပဒူၣ်ပဒ့ၣ်ထုကဖၣ်သးကမဲာ်တၢ်ဖဲန့ၣ် တဘျီဖိဒီးဘၣ်ဃးလၢဘီၣ်သိၣ်ဖးလံကျိဖးဂီၤ ဘီၣ်သိၣ်ဖးဂီၤဒုန့ၣ်, အဖးလံကျိနာ်က့ တၢ်တဲဝဲကဲဝဲဘီၣ်သိၣ်နာ်က့န့ၣ် ဆူၣ်တအိၣ်ဒံးတအိၣ်ထဲန့ၣ်ညါဘၣ်နၤဧၢ, တလီၤဆီဒီးပှၤထဲအံၤအခိၣ်နူာ်ဒီးလၢၢ်ဒီးလ့ဘၣ် နဆိလီၤခိၣ်ကအံၤန့ၣ်, လၢဆိလီၤခိၣ်ကအံၤန့ၣ်, နလၢန့ၣ်ဘီၣ်သိၣ်လၢကဲဝဲခူကစၢ်ကီၢ်ကစၢ်ဖိခွါတဒုန့ၣ်, အဆိကမိၣ်လၢပှၤဘၣ်ဒိန့ၣ်, ပှၤဖးပျဲၢ်ဒွးလၢကအံးလီၤဝဲဒၣ်ပှၤကီၢ်ကျၢၢ်ခံဒီး, လၢကအ့ၣ်လိာ်ပှၤကီၢ်ကျၢၢ်ခံန့ၣ် ဖုသးအၢဖုသးက့ၤတၢ် ဂီၢ်ဃီၤဝဲတီတီ ခိၣ်သးခံတကွီၢ်ပူၤဒီး ခိၣ်သးခံတကွီၢ်ပူၤန့ၣ် ဖးပျဲၢ်အခိၣ်ဝဲလီၤတထံၣ်န့ၣ် ကျိပီထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီထီၣ်ဖဲန့ၣ်ထံၣ်ခီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် လၢန့ၣ်ထံကစၢ်ကီၢ်ကစၢ်ဖိခွါဖးဘီၣ်သိၣ်ဒုန့ၣ် နပဖျီထီၣ်ခိၣ်ဖဲန့ၣ် ဖူဖူန့ၣ် ပှၤကိးဖးဖဲန့ၣ် ချုးတထံၣ်ခံထံၣ်ဒီး အဝဲန့ၣ်အိၣ်ညါမၤဆိၣ်ထီၣ်ကျီ ခိၣ်သးဃံလီၤမၢ်ဖဲန့ၣ်တကဘျါန့ၣ် တဘျီန့ၣ် ဖးဘ့ၣ်ခိၣ်န့ၣ် ဟဲဃီၤကညါထၢ ထၢထၢန့ၣ် ဆူၣ်တလၢအသၢတၢ်အံၤ ပုၢ်ဒ့မၤဂ့ၤကၢ်လီၤ. ဖးဘ့ၣ်ခိၣ်န့ၣ်က့ၤကတၢၢ်မးက့ၤလီၤ. နတဘံၣ်အဖိန့ၣ် အတၢ်ကဲထီၣ်က့ၤလၢတၢ်ပိာ်ခွါတဂၤန့ၣ် အတၢ်ကဲထီၣ်လၢတၢ်ပိာ်ခွါတဂၤန့ၣ် ဝံၤတဘျီန့ၣ် ပှၤခိၣ်သးဃံန့ၣ် တၢ်တဲဝဲလီၤမၢ်မးတကဘျါန့ၣ် ပှၤ ဖးဘ့ၣ်ခိၣ်န့ၣ်သးထီၣ်ဝဲဒၣ်ဖုသးဖုသးက့ၤန့ၣ် နဖးပျဲၢ်ဟဲက့ၤညါထၢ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 န့ၣ် တၢ်တဲအီၤဖု ထံချီကၢနမၤပျုၢ်ဒ်န့ၣ်ဟါ နမၤက့ၤမနုၤမံၤဒ်န့ၣ်လီၤဟါ တဲနၤခးသံခးပှၢ်တၢ်တဂ့ၤဒီး ဖုလံၤတၢ်အံၣ်ယဖံဘၣ်ခိၣ်ဒီး အအံၣ်ယဖံဘၣ်ခိၣ်ဒီး မ့ၢ်နမၤသံနၤဘၣ်မၤဝဲ ပျံၤတသံဒီး တၢ်တဲအီၤဖု နဟးဂီၤသံဆးကလးဒါကန့ၣ်တဂ့ၤ နဟဲအိၣ်လၢပှၤကီၢ်ကျၢၢ်ခံဒီး နဘၣ်သးထီၣ်မးလၢပှၤခိၣ်ကဒိပှၢ် တဲကတၢၢ်န့ၣ် နတဘံၣ်အဖိန့ၣ် ကလံၤန့ၣ်ဟဲအူညါအိၣ် နကလံၤဟဲအူနတဘံၣ်အဖိန့ၣ်လၢအယံၤန့ၣ် တၢ်ဟဲကအုသီနၤဧၢ ဘူးထီၣ်ဘူးထီၣ်ခိၣ်ပၢ်န့ၣ်ပၢ် နဖုသးပှၢ်တဂၤန့ၣ် ခိၣ်ပၢၢ်တၢ်န့ၣ် နဟဲကွၢ်လီၤဝဲဖိခွါကၠိန့ၣ် ဖိခွါဧၢ ဖိခွါဧၢ တဲပှၢ်ဒီးမဲာ်ထံမိၢ်ပှၢ်လီၤမးက့ၤလီၤ. နဝဲကွၢ်သံဝဲဒၣ်ဖးဘံၣ်ခိၣ်န့ၣ် မဲာ်သးဂီၤအု ကလးနၤ တဘံၣ်အဖိန့ၣ် ဖုသးပှၢ်နဝဲတဲဝဲဒၣ်ဖးဘံၣ်ခိၣ်နၤဧၢ ဖုလံၤဖးဘံၣ်ခိၣ်ဧၢ မ့ၢ်ဘၣ်ဃးလၢနၤဒီးယၤပတၢ်အၢၣ်လီၤဒုးဟးဂီၤလံ. တဘျီညါဒုန့ၣ် နၤဒုနတအိၣ်ဘၣ်တၢ်မုာ်ဘၣ်, နမ့ၢ်မူဒီးယသံ, ယမ့ၢ်မူဒီးနသံ. ကဲ ပှၤဒိၣ်ဖု နဲဒၣ်တဂၤအံၤန့ၣ် ခီဖျိလၢနမၤသံယဖိခွါအဃိန့ၣ် နကဘၣ်တူၢ်တၢ်ဒဲးစိၤဒဲးဘးန့ၣ် နွံစိၤနွံဃာ် ဒ်သိးမးလၢယတဲနၤအသိးလီၤ. နတၢ်အိၣ်မူဆူညါန့ၣ် ယထံၣ်ကၠိပာ်လံ. နကဘၣ်ဟဲခိးက့ၤယလီၢ်ယကျဲ, နကဘၣ်ဟဲခိးက့ၤလ့တလ့န့ၣ်, နဘၣ်သးထီၣ်အိၣ်လၢယကီၢ်ကျၢၢ်ခံန့ၣ် နအိၣ်လၢလ့တလ့န့ၣ်ခိၣ်ဒီန့ၣ်တဘျီန့ၣ်, ဆူညါအံၤန့ၣ် အနံၤအသီမ့ၢ်ပူၤကွံာ်န့ၣ် နတသ့ၣ်ညါနဂ့ၢ်နကျိၤ, မိၤဆိလၢမ့ၢ်ဟဲယီၢ်လီၤပှၢ်တဘ့ၣ်ယၤအပူၤန့ၣ် ကမၤအၢနၤ ကမၤသီနၤ, နတသံဘၣ်, နတမူဘၣ်, မိၤဆိအကၠိဆူၣ်ဂ့ၤ, အကၠိကၢ်ဂ့ၤ, ကမၤနၤ, နသံဒီးတသံ မူဒီးတမူ နကဘၣ်တူၢ်ဘၣ်ခီၣ်တၢ် နကဘၣ်တူၢ်တၢ်နးတၢ်ဖှီၣ်, နွံစိၤနွံဃာ်, မ့ၢ်ဝံၤမးန့ၣ်ဒီး နတၢ်ဒဲးဘးန့ၣ်ကပျၢ်ယၤလီၤ. ခီဖျိလၢနခးသံဘၣ်ယဖိခွါအဃိန့ၣ် နကဘၣ်တူၢ်တၢ်, ကဲ ဖးဘံၣ်ခိၣ်, မ့မ့ၢ်လၢနဲဒၣ်အံၤန့ၣ် ခီဖျိလၢနတတီဒီးနတၢ်အၢၣ်လီၤဘၣ်အဃိန့ၣ် ခါဆူညါနတၢ်အိၣ်မူပူၤန့ၣ် ပှၤလၢနအဲၣ်သ့ၣ်တဖၣ်ညါန့ၣ် နကထံၣ်ဘၣ်အသံဆူၣ်မဲာ်ကဲၤမဲာ်လၢနမဲာ်ညါ, ပှၤကညီလၢနခိၣ်နဃၢၤမ့ၢ်ဂ့ၤ, တၢ်လီၢ်တၢ်ကျဲလၢနအိၣ်မ့ၢ်ဂ့ၤန့ၣ် နတထံၣ်ဘၣ်တၢ်မုာ်တၢ်ခုၣ်ဘၣ်. နတဘျီနဖးဘံၣ်ခိၣ်ကွၢ်ဃီမဲာ် အါ, တၢ်တဲအီၤဖု, နတဲတၢ်တဘၣ်ဘၣ်. ယဲဒၣ်အံၤန့ၣ် ယတအိၣ်လၢဒူလၢၢ်ခိၣ်အံၤန့ၣ် လီၤစိၤလီၤထီဘၣ်. အဃိန့ၣ်ဒုး နတၢ်ကတိၤတရၢန့ၣ်ပူၤဆူၣ်ခိၣ်လီၤ. ဒီးနတအိၣ်လၢဒူလၢၢ်ခိၣ်လီၤစိၤလီၤထီ နကလဲၤအိၣ်ဖျီၣ်, နကဘၣ်အိၣ်ဒံးဆူမဲာ်ညါဖးယံာ်ဒ်နၤအံၤန့ၣ်. ဖးဘံၣ်ခိၣ်ကွၢ်ဒီးအါ, တၢ်တဲအီၤဖု, ယဲဒၣ်ယတၢ်မၤလၢဒူလၢၢ်ခိၣ်မုၢ်ဝံၤန့ၣ် ယကဘၣ်က့ၤကွၢ်ဟံၣ်ကွၢ်ဃီလၢ ယဖုကွၢ်ဝဲအလီၢ်န့ၣ်, အဝဲန့ၣ်ဒုးမူလီၤစိၤလီၤထီလီၤ. သံဒုးတသံဘၣ်ကြီကြီဘၣ်. အဃိန့ၣ်ဒီး နတၢ်ဆိၣ်တၢ်ထုတရၢန့ၣ် တမ့ၢ်လၢဘၣ်ယၤကန့ၢ်ဘၣ်. နတဘျီန့ၣ်ဖုသးပှၢ်န့ၣ် အါ, နတၢ်တဲအီၤဖုလံ, တမံၤဂ့ၤတမံၤဂ့ၤ နကၠိဆိၣ်သ့ၣ်တၢ်လီၤ, ယဆိၣ်နၤဘၣ်တဘၣ်န့ၣ်ကဲ, တမံၤဂ့ၤတမံၤဂ့ၤန့ၣ် ပလီၢ်သုသးအီၤ, လၢဖုသးပှၢ်တဲကးတၢၢ်ဝံၤန့ၣ် ပှၤကလံၤမုၢ်ဖးဒိၣ်န့ၣ်ဟဲ ဝဲကလံၤမုၢ်ဟဲထံၣ်န့ၣ် သ့ၣ်ကးဝးကးသ့ၣ်ဖျီဝးဖျီန့ၣ်, အသုသ့ၣ်မဲာ်သးချံခံသူမးဖဲန့ၣ်တဘံၣ်အဖိဒီးကၠီၣ်တၢ်မဲာ် နတၢ်အိၣ်ဘှံးယုၢ်ကလာ်န့ၣ်, ပှၤသးပှၢ်န့ၣ်တၢ်လီၤမၢ်နၤ, တၢ်ပိာ်ခွါနာ်က့န့ၣ်လီၤမၢ်န့ၣ်, အဝဲတဘျီန့ၣ် ဖးဘံၣ်ခိၣ်ကိၢ်လိာ်ဒီးဖုသး ဖုသးက့န့ၣ် လဲၤဃီညါထၢၣ်ထုးတၢ်တၢ်ဖု, မ့ၢ်နမၤပလုာ်ဧါဧါ, တၢ်အံၤန့ၣ် ခူကစၢ်ကီၢ်ကစၢ် အတၢ်ဆိၣ်တရၢန့ၣ်အါ, နကၠိမ့ၢ်တနၢၤဘၣ်န့ၣ် အဝဲဆိၣ်နၤဘၣ်လီၤ. ဖုလံၤ, တၢ်အါ, ထံလီၤဆၢဖိတၢ်အအံၣ်ယဖံဘၣ်ခိၣ်ဒီး မ့ၢ်တအအံၣ်ဝဲ မ့ၢ်တအံၣ်ဝဲ ပကခးဝဲဒီး, ဒူဖုတဂ့ၤ, တဘျီန့ၣ်ဖးဘံၣ်ခိၣ်ကွၢ်ဒီး, နမၤတဘၣ်, ဒူလၢပှၤသူၣ်က့သးပှၢ်ဒီး ပှၤတကရၢက့ၤဘၣ်နၤဧၢ, ပှၤခီဖျိလၢတၢ်တမၤနီတမံၤဘၣ်အဃိန့ၣ် ဖးဘံၣ်ခိၣ်န့ၣ် ကမၤဝဲဖုသးဝဲဖုသးက့ၤဒီး, မၤဝဲတၢ်ခွဲးတၢ်ယာ်တအိၣ်က့ၤဘၣ်. အမ့ၢ်သးဖုသးဝဲဖုသးက့ၤန့ၣ် အဝဲအီၣ်ကလိာ်တၢ်လၢပှၤဃံပှၤကွဲနၤဧၢ, တလီၤဆီဒီးခဲဆၢဘၣ်ပှၤညီဘၣ်နၤ, အဖးန့ၣ်, တဘျီန့ၣ်, ဖုသးဖုသးက့ၤန့ၣ် ကွၢ်တၢ်ဘျါဘျါအၢ, တၢ်တီဖုလံၤဘၣ်ကိၢ်ဘၣ်ဂီၤတဂ့ၤ ဒူလၢခိၣ်ဟဲအိၣ်တၢ်တကၠိတလီၤကဲ, ပကဘၣ်ဆိကမိၣ်လၢခ့ယုၢ်ခ့ဂီၤတဒုန့ၣ်ဃီ, အအံၤအနံၤနံၤအသီသီကဟဲ တဘျီန့ၣ်, ဖုသးဖုသးက့ၤန့ၣ် ပှၤဆီကဒံဆီကဒါဝံၤန့ၣ်, ဖးဘံၣ်ခိၣ်တၢ်တီအၢ, မ့ၢ်ကဲန့ၣ်တမံၤဂ့ၤတမံၤဂ့ၤ, သုမ့ၢ်ဘၣ်သးစံၣ်လၢတၢ်လီၢ်အဂၤန့ၣ်စံၣ်, မ့မ့ၢ်လၢယဲယကခီအကိာ်ဝဲထံၣ်, တဘျီန့ၣ် ဖုသးဖုသးက့ၤစံၣ်လၢတၢ်လီၢ်အဂၤဒုး အမၤဘၣ်နၤဧၢ, အဘျီန့ၣ်ဝဲအိၣ်ဝဲဒီးဖးဘံၣ်ခိၣ်လၢပှၢ်ဖးဒိၣ်လ့ကအီလၣ်တလ့နၤခါလၢ်န့ၣ်, အိၣ်ဝဲဖဲန့ၣ်တကထီၣ်ဘးခံသီသၢသီတသီန့ၣ်, ဘၣ်လၢမုၢ်ဟါလီၤန့ၣ် နတၢ်အိၣ်မၤဘှံးယုၢ်, ထိၣ်ဖိလံၤဖိဆၣ်ဖိကီၢ်ဖိတပှ့ၤဘၣ်, တၢ်အိၣ်အိၣ်အိၣ်ဝဲဖဲန့ၣ်ကတုၤလၢ မုၢ်ခံတုၤ, မုၢ်ခံတုၤန့ၣ် နကနၣ်ပှၤလၢအယံၤန့ၣ်, နတၢ်ဟဲသီၣ်မးဖျဲးဖျဲး, ဖျဲး တၢ်ဟဲသီၣ်ဘူးထီၣ်, ဘူးထီၣ်ဘူးထီၣ်တုၤလၢဟဲတုၤန့ၣ် အဝဲထံၣ်ဝဲလၢဖုနၤ, ဖးဘံၣ်ခိၣ်နၤ အဝဲထံၣ်ဝဲလၢဖုန့ၣ် ကွၢ်တၢ်ဘျါဘျါဘျါ တဘျီဖဲန့ၣ် တၢ်ဟဲကဒီးတမံၤနၤ ဟဲဖျါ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 ဘူးထီၣ်ဘူးထီၣ်, လၢအဖုလီၢ်ခံန့ၣ် အဝဲထံၣ်လၢဖးချိၣ်နၤဧၢ, အဝဲတဘျီဖဲန့ၣ် ဖးချိၣ်န့ၣ် တၢ်ဟဲန့ၣ် ပှၤမဲာ်ဒီးနံၤဒီးတၢ်နံၤတၢ်အ့, တဘျီဖဲန့ၣ် ပှၤဖးချိၣ်န့ၣ်တၢ်တဲအီၤ, အၢ ကၠီ တမံၤဂ့ၤတမံၤဂ့ၤဖဲလဲၣ်, ခွါသ့ၣ်, ပှၤလီၤဖးတၢ်ဒ်န့ၣ်တၢ်မီၢ်လံဘၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤ, နကလဲၤပျဲခံလၢယတၢ်လီၢ်တၢ်ကျဲအပှၤ, ဘၣ်ဃးလၢဖးချိၣ်န့ၣ် အဝဲကတိၤတၢ်တထံၣ်တထံၣ်န့ၣ်, ကလံၤန့ၣ်ကဖီကဖီဒီးဖးဘံၣ်ခိၣ်န့ၣ် သးလီၤမးဒ်သိးလၢတၢ်ကၠိတၢ်ကမီၤန့ၣ် ဆီၣ်တနံၤအီၤတခါက့လီၤ. တဘျီဖိန့ၣ် ဖးဘံၣ်ခိၣ်န့ၣ်စံၣ်လီၤမးထၢၣ်, ဖးဘံၣ်ခိၣ်စံၣ်လီၤထၢၣ်န့ၣ် အကျါဝဲပာ်တ့ၢ်ဝဲလၢကၠီ အကပၤန့ၣ်ကၠီဒီတဘ့ၣ်လီၤ ဒီတၢ်အူတၢ်ပီတဘ့ၣ်လီၤ. ဖးပျဲၢ်စံၣ်လီၤထၢၣ်န့ၣ် ကွၢ်တထံၣ်ဘၣ် ဘၣ်ဒီးတၢ်န့ၣ် အသးကလီၤဝဲတစိၤယဲၢ် ပှၤဘၣ်ဒီးတၢ်မၤဝဲန့ၣ်ဒုး အကၠိကဖးဆူၣ်, တဘျီဖိန့ၣ် ဖုသးဖုသးက့ၤဟီဒုးသ့ၣ်ညါဝဲတၢ်လီၢ်တၢ်ဝ့ၤန့ၣ် အဖုသးဖုသးက့ၤန့ၣ် ကွၢ်စူၣ်တၢ်ဃဲန့ၣ်, တဘျီဖိန့ၣ် ဖးဘံၣ်ခိၣ်စံၣ်လီၤထၢၣ်န့ၣ်လဲၤ ပျၢ်ဝဲဒၣ် လၢန့ၣ်ဖုဖးဒိၣ်တပၤန့ၣ်ဒီးဖးချိၣ်အခံန့ၣ်, မ့မ့ၢ်လၢဖုဖးဒိၣ်ခါန့ၣ် ဖုလံၤ တၢ်လၢဒူလၢခိၣ်န့ၣ် တၢ်ဆၢကတီၢ်ဘၣ်လံနအိၣ်တၢ်န့ၣ် အနံၤအသီလံ နပုၢ်ဒ့နီၢ် နတကိးခွါဖးချိၣ်န့ၣ် လဲၤတုၤလၢ ယဒူယတဝီန့ၣ် ကဲက့ၤပျၢ်ယခံ, အဖးဘံၣ်ခိၣ်န့ၣ် စံၣ်လီၤမးကစုဒုဖိနၤ, တမၤလီၤပိာ်ထွဲတဲတၢ်နီတမံၤဘၣ်, အဝဲန့ၣ်ဝဲစံၣ်လီၤလၢမုၢ်ခံန့ၣ်, အဖုသးဖုသးက့ၤခီဒုး အဝဲမၤသးကွၢ်ဖးဘံၣ်ခိၣ်သ့ၣ်ဒုး ကွၢ်ဝဲတပီဘၣ်မဲာ်ဘၣ်နၤဧၢ ကူၣ်ကလ့ၤဝဲဘၣ်ဆၣ်နာ်က့န့ၣ် တုၤလၢဖးဘံၣ်ခိၣ်လီၤဘၣ်တၢ်ကီတၢ်ခဲယဲန့ၣ် အတၢ်ဂဲၤအီၤန့ၢ်ယနၤဧၢ, အမၤဖုသးဖုသးက့ၤဆိကမိၣ်လၢသးပူၤ, နဘၣ်ဒီး ဖးဘံၣ်ခိၣ်ဒုး အကၠိကစၢ်တကၠိနၤဘၣ် ဘၣ်ဒီးပှၤဖဲအအဲၣ်တၢ်, အကဲပှၤဒူပှၤကိးဘၣ်ဆၣ်သနာ်က့န့ၣ် ပှၤဖးအံၤအဲၣ်တၢ်မုၢ်, ပှၤဖးအံၤအဲၣ်တၢ်, ဒၣ်ဝဲ, တဘျီန့ၣ် ဖးပျဲၢ်စံၣ်လီၤကစုဃဲန့ၣ် လဲၤကွၢ်ကၠိန့ၣ်, လွဲ လွဲလွဲဖဲန့ၣ် ပှၤတလၢက့ၤကိးဒၣ်တနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်ညါ လဲၤတၢ်ဘၢၣ်စၢၤန့ၣ် ဖးယံာ်ညါက့ၤ တဘျီဖိန့ၣ် နဖးဘံၣ်ခိၣ်န့ၣ် လဲၤဆ့ၣ်နီၤလၢလၢၢ်တဖျၢၣ်အခိၣ်န့ၣ်, မ့မ့ၢ်လၢအမဲာ်ညါန့ၣ် အိၣ်ဝဲဒီးဖးချိၣ်န့ၣ်, ပှၤတဲတၢ်ဖဲန့ၣ် နံၤနူနံၤနူ မ့မ့ၢ်လၢ ဖုသးပှၢ်န့ၣ်, တဘျီအဖိန့ၣ် ဖုသးပှၢ်န့ၣ် ဆီတလဲတၢ်သးန့ၣ်, ဒ်သိးလၢဖုသးဖုသးက့ၤသ့ၣ်ကွၢ်ဝဲဖျါခဲလၢာ်နၤဧၢ, ခီဖျိအဝဲန့ၣ်ကျၢၤဝဲသရၣ်တၢ်အူတၢ်ပီဟဲနီၤ သရၣ်တၢ်အူတၢ်ပီဒီး အဝဲကွၢ်န့ၣ်, ဖုသးပှၢ်န့ၣ်တၢ်ကဲထီၣ်က့ၤလၢ ပှၤသးပှၢ်တဂၤတဂၤဃီလၢညါထံကစၢ်ကီၢ်ကစၢ်န့ၣ်, ဖုသးဖုသးကွၢ်ကွၢ်ဝဲ, ထံချီဆၢဖုပှၢ်, နဆိၣ်ဃီၣ်ထံးပသံယၤတၢ်နွံကၠိနွံဃာ်တဘၢဘၢညါ ယစဲနဖိဝံၤ ယကစဲညါတနၤထံၣ်, မ့ၢ် ဖါပျဲၢ်ဂီၤဃီၤဝဲအကျိလံ, တီတီဒီးဖုသးပှၢ်တဘိနၤနၢ်တခါထံၣ်လီၤ. အဝဲရူလီၤဝဲတၢ်အူတၢ်ပီန့ၣ် ကသုသုကဖးဖး, ကသုသုကဖးဖးနၤ တဘံၣ်အဖိန့ၣ်, နမ့မ့ၢ်လၢ ဖုသးပှၢ်တဘိန့ၣ်, ဖါပျဲၢ်ထးအုးထီၣ်ဝဲဖါဘံၣ်ခိၣ်အဒီန့ၣ်ကယီကယီ ဖါဘံၣ်ခိၣ်န့ၣ် ပှၢ်တဲတၢ်န့ၣ်, ဖါချိၣ်ဃီန့ၣ် တဲတၢ်နံၤနူနံၤနူ ပှၢ်တၢ်န့ၣ်အနီၢ်ကီၢ်န့ၣ် တကမ့ၢ်ဖါချိၣ်ဘၣ်. ခီဖျိလၢဖုသးပှၢ်တဘိန့ၣ် အကၠိကမီၤ အဝဲသ့ၣ်ညါဝဲဖါဘံၣ်ခိၣ်အ weakness မ့ၢ်နီၤ, မၤလၢကီၢ်လီၤဝဲကျိာ်တဖျၢၣ်, အဝဲသ့ၣ်ညါဝဲအတၢ်ဂံၢ်စၢ်မ့ၢ်နီၤ. အဃိန့ၣ် ဘၣ်ဃးလၢဖါဘံၣ်ခိၣ်န့ၣ်, ပှၤကညီနီၤ အပုၢ်မုၢ်အဝဲၢ်ကၠီဂ့ၤ အတမူဂၤတကိးဂ့ၤ တုၤလၢရ့ဝဲမ့ၢ်ဘူးန့ၣ်, အသုအဝဲအဲၣ်ဝဲမ့ၢ်ဒိၣ်န့ၣ် အမၤသး အသူၣ်ယီစ့ၢ်သးယီစ့ၢ်န့ၣ် လဲၤတမံၤမ့ၢ်နီၤ. ပာ်လီၤသးဒ်သိးဒီးဒီပုၢ်ဝဲၢ်, ခီဖျိအဝဲထံၣ်ဘၣ်ဝဲဖါချိၣ်ယံာ်အဃိန့ၣ် ဖုသးပှၢ်ဃီသ့ၣ်ညါဝဲ, အလဲၤရ့အီၤလၢတၢ်တကွဲးနၤ, ဖါဘံၣ်ခိၣ်ဘၣ်ဒိနၤ, ဂ့ၤလၢဖုသးအၢဖုသးက့ၤ မ့ၢ်တပာ်ဒီးဖုသးအၢဖုသးက့ၤဘၣ်ဒီး ဘၣ်ဒီးဖါဘံၣ်ခိၣ်သံနၤ တၢ်တကူးအံၤ, တဘျီန့ၣ် နဖုသးပှၢ်တဂၤန့ၣ်သု, အဝဲထးအုးဒီးဝဲဒီန့ၣ်, ယၤဒီးစုန့ၣ် လၢကဆဲးလီၤဝဲဖါဘံၣ်ခိၣ်ခိၣ်သးခံကဒိပှၢ်ဒီး, အဝဲခီဒုးသ့ၣ်ညါဝဲက့ၤ မ့ၢ်ဆဲးလၢအဂုၤအဂၤဒုးတဘၣ်ဒီး မ့ၢ်အဆဲးတီတီဟ့ၣ်ခိၣ်ကဒိပှၢ်ဆိကမိၣ်ဝဲ, လၢန့ၣ်ခီဖုသးအၢဖုသးက့ၤကွၢ်ကၠိတသ့ၣ်ညါဝဲဒီးတၢ်ဂီၢ်ဂီၢ်တီတီ ခဲန့ၣ်နၢ်တကးထံဒီးနၢ်တကးထံန့ၣ် ဖုသးအၢဖုသးက့ၤခိၣ်ဝဲလီၤတထံၣ်န့ၣ် ကျိပာ်ထီၣ်ဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်ထီၣ်ဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် လၢန့ၣ်ဖုသးပှၢ်န့ၣ် ပှၤဒီလီၤတဲာ်ထုးန့ၣ် ပာ်ကိးဖျါဝဲထံၣ်န့ၣ်, သီၣ်လီၤကလၢၤဝဲလၢပှၢ်ပူၤန့ၣ်, ဖါဘံၣ်ခိၣ်ဖးအုးတဆ့ခိၣ်န့ၣ် ပှဲၤပနီၣ်တသးရီၣ်နၤ, ကွၢ်ဝဲလီၢ်ခံန့ၣ် ဟ့ၣ်, ပာ်သးပှၢ်န့ၣ်, လၢကွၢ်ဝဲကဆိကမိၣ်ကကွၢ်က့ၤမဲာ်ညါဒီး, ဘီၣ်သိၣ်ဖးတၢ်အံၤဖဲန့ၣ်တဒုန့ၣ်, တၢ်ဖိပဂီၤလီၤဝဲဖါဘံၣ်ခိၣ်န့ၣ် ပှဲၤပအံးဆ့ဆိမးဖါဘံၣ်ခိၣ်န့ၣ် နအံးဆ့ဆိဒီးအံးဆ့ဆိ, အံးဆ့ဆိဒီးအံးဆ့ဆိနၤ, တဘျီန့ၣ် မ့မ့ၢ်လၢဖုသးပှၢ်န့ၣ် ပှၤငွဲၣ်လူၢ်န့ၣ်, ဖုသးပှၢ်န့ၣ် ငွဲၣ်လူၢ်တဘျီဖိဒီးလၢ တၢ်တထၢၣ်သးပူၤန့ၣ်, ဖါလံကျိန့ၣ်ပာ်တဘျီဃီနၤ ဖါဘံၣ်ခိၣ်အထၢၣ်နၤအကျိန့ၣ်, ဖါလံကျိဟဲအံးကၠီၣ်ဝဲနၤဧၢ နတဘျီန့ၣ် ဖုသးဖုသးက့ၤဝဲနၤ တၢ်တီဖုလံတဲခံဧၢ နကွၢ်ဃီ, ဝၤဃီအံးသံက့ၤဖုသးပှၢ်န့ၣ်, အဝဲကနၣ်ဝဲသရၣ်ကလုၢ်စ့ၢ်နၤဧၢ, ဖါလံကျိဝၤဃီညါ ကျိမးကျိမးဝဲပအံးဆ့ဆိအံးယိထးအုးဒံးပသံဝဲဒံး, ဖုသးပှၢ်ဃီန့ၣ် ခိၣ်သးဃံသီၣ်တဲာ်ထးအုးန့ၣ်, တၢ်အုးလၢခိၣ်သးဃံသီၣ်တဲာ်ထးအုးတဘျီဃီန့ၣ်, နတဲတသ့လၢၤဘၣ် န ကလံၤန့ၣ်ဟဲအူတၢ်ဖိညါန့ၣ်, ဖုသးပှၢ်န့ၣ် တၢ်တဲဝဲပှၤလီၤဘှံးမးကဒၢဒၢ ကဒၢဒၢန့ၣ် တဘံၣ်အဖိန့ၣ်, ဘီၣ်သိၣ်တဒုန့ၣ် ပြံမဲာ်ဒီးဘီၣ်သိၣ်ဒုန့ၣ်က့ၤ လၢတၢ်လီၢ်အယံၤနၤ, တဘျီန့ၣ် နပၢ် မ့မ့ၢ်လၢဖုသးဖုသးက့ၤန့ၣ် တူၢ်ဘၣ်ဝဲလၢတၢ်မုာ်တၢ်ခုၣ်တစိၤက့ၤနၤဧၢ, ပှၤဝဲပှၤမၤဆါဘၣ်ဖုသးဖုသးက့ၤ မၤကးအံၤခဲလၢာ်လီၤ ပှၤဖးန့ၣ် တလီၤဆီဒီးယၤယံၤဘၣ်, တဘျီန့ၣ်န့ၣ် မ့ၢ်ဘၣ်ဃးလၢကလံၤဟဲအူအဖၢမုၢ်န့ၣ် တၢ်ကလုၢ်သီၣ်တနၤဧၢ, ဖုသးအၢဖုသးက့ၤ, နၤအံၤန့ၣ် နမၤသံမၤပှၢ်မၤယၤဒုးတလိၣ်ဘၣ်, ယက့ၤလၢမုၢ်မုၢ်လီၤ ဘၣ်ဆၣ်နဲဒၣ်အံၤန့ၣ် တၢ်ချၢလၢနသံဒံးဘၣ်န့ၣ် တၢ်ကကုၢ်မူသူနဘ့ၣ်, တၢ်ကထဲးမူသူနပျ့ၤ, တၢ်ကမွၤနီၣ် တၢ်ကကးအုၣ်မူသူနၤလီၤ. နကတူၢ်ဘၣ်တၢ်နးတၢ်ဖှီၣ်လီၤ. တဘ့ၣ်အဃိန့ၣ်တၢ်လီၤမၢ်နၤ, ပှၤ နဖုသးအၢဖုသးက့ၤန့ၣ် ယူၢ်လီၤမၤထူၣ်ပျဲၢ်ထံကြူး, ဟ့ၣ် တခဲဘၣ် I don't care, no problem, I don't care, don't give a damn. ဖုသးအၢဖုသးက့ၤခဲလိာ်, ပှၤဖးန့ၣ် ပှၤဖးန့ၣ်လီၤနၤဧၢ, နဘၣ်ဃးလၢတၢ်ဆိၣ်ဒုး ပှၤဆိၣ်အီၤတလီၤဆီဒီးယဲယဘၣ်, မ့ၢ်လၢယဲဒၣ် လၢညါပှၤဆိၣ်ဖးန့ၣ်မ့ၢ်နီၤ တၢ်မ့ၢ်သးခဲမ့ၢ်ကအိၣ်ဒ်နီၢ်ယၤဒီးယၤတဘၣ်ဘၣ်. ပှၤဆိၣ်တလီၤဆီဒီးတၢ် ပှၤဆိၣ်ယဲယဘၣ် ပှၤဆိၣ်ထဲလဲၣ်ထဲလဲၣ်န့ၣ် အနုာ်လီၤလၢစံာ်ဟးလီၤလၢထွဲလီၤ. ယဲန့ၣ် ပှၤဆိၣ်ကွၢ်ပှၤဆိၣ်ကဲ ဆိၣ်လၢစံာ်ဟးလီၤလၢထွဲ ဆိၣ်လၢထွဲဟးလီၤလၢစံာ်လီၤ အဝဲန့ၣ်, အဝဲန့ၣ်ဖုသးဖုသးက့ၤသကိး, တဘျီန့ၣ် ဖုသးအၢဖုသးက့ၤန့ၣ် လဲၤဂီၤညါထၢၣ်ထၢၣ်န့ၣ် လဲၤဝံၢ်ဆၢဒီးကဲဖးဘံၣ်ခိၣ်န့ၣ် တၢ်တီဖုလံနဟးဂီၤသံဂၤ, တၢ်လံာ်ဟဲလီဟဲလီဟဲဝံၤနၤ, တဘျီန့ၣ် ဖးဘံၣ်ခိၣ်န့ၣ် လီၤဂာ်မၤသးလၢအီၣ်တၢ်ဘၣ်တစိၤက့ၤနၤဧၢ, ဖးပျဲၢ်မုၢ်ထံမၤသးတဖၠၣ်ဖိအါ, ပှၤပှၤပှၤ, ယလီၤဖးအၢ ယနီၣ်ဘၣ် အဝဲနီၣ်ဘၣ်ကဒါက့ၤလၢအသကိးခွါဖးချိၣ်နၤဧၢ, ဖးချိၣ် အတဘျီန့ၣ် အဝဲလီၤဂာ်လၢထၢၣ်သးတက့ၢ်က့ၤနၤဧၢ, အါ, တၢ်ကၠိတၢ်ကမီၤလၢအဝဲဘၣ်လဲၤခီဖျိဝဲ, ပှၤဘၣ်မနုၤဃိလဲၣ် တၢ်လၢဟီၣ်ခိၣ်ချၢန့ၣ် ဖးဘံၣ်ခိၣ်န့ၣ် လဲၤခီဖျိတၢ်ဖးအါညါက့ၤ, အဝဲသ့ၣ်ညါဝဲ, ပှၤတၢ်အူတၢ်ပီလၢဆူၣ်န့ၣ်, အဝဲသ့ၣ်ညါဝဲန့ၣ် မ့ၢ်ဒၣ်ဖးချိၣ်လီၤ. အဝဲမၤလိဘၣ်တၢ်အူတၢ်ပီတၢ်ကသွံကဖးလၢအသရၣ်န့ၣ်, တဘျီဖိန့ၣ် ဖးပျဲၢ်ဝးဃီၤလၢဖုသးဖုသးကိးန့ၣ် ဟးတၢ်တၢ်ဖု နတဲပှၤလူၤယၤ ပှၤဃိၣ်ယၤ ပှၤလူၤနၤ ပှၤဃိၣ်နၤ ပှၤဟဲတရၢန့ၣ် ကဲတဲတထံၣ်, ကၠီၤသူမတၤ ကၠီၤဝါမတၤ နသ့ၣ်ညါယၤ, ဖုသးဖုသးက့ၤကွၢ်ဒီး, အဒိနီၣ် သ့ၣ်ညါဘၣ်နၤ တၢ်တီဖုလံ, ဖုဒုးထံၣ်ဘၣ်နီတဘျီဘၣ်, ဖုသ့ၣ်ညါဒၣ် ဘၣ်ဃးလၢနတဲ ခ့ယုၢ်တဒုန့ၣ်လီၤ, မ့ၢ်ခ့ယုၢ်တဒုန့ၣ် ဖုသ့ၣ်ညါတဲ အဘၣ်သးမၤသံဖု နတၢ်တီဖု, တဲယၤမ့ၢ်တီ, တဲယၤမ့ၢ်တီနသ့ၣ်ညါ, အတသ့ၣ်ညါဘၣ်နၤ, တဘျီန့ၣ် ဖးဘံၣ်ခိၣ်န့ၣ် ကွၢ်ဒီးကွၢ်ဝဲတဖျါ, အမၤဝဲတသ့နၤ, တသ့ၣ်ညါဘၣ်ဆိ ကဲတၢ်တီဖု, တမံၤဂ့ၤတမံၤဂ့ၤဒုး, ဘၣ်ဃးလၢပှၢ်တဘ့ၣ်ဒုး ပအိၣ်တသ့လၢၤဘၣ်နၤ, တမံၤဂ့ၤတမံၤဂ့ၤဒုးကဲ, လဲၤပျဲကခံဒံး, တဘျီန့ၣ် ဝဲကွဲထီၣ်ဝဲဖုသးဖုသးက့ၤမံၣ်ဖးလံကျိအသ့ၣ်ညါမးနၤ, ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် အသုသ့ၣ်န့ၣ်ပာ်အီၣ်ထီၣ်ဝဲဖးဘံၣ်ခိၣ်ခံန့ၣ်, အီ ဖးဘံၣ်ခိၣ်န့ၣ် ရူဒီးတၢ်အူတၢ်ပီဆီၣ်ထီၣ်သးလၢကလံၤန့ၣ်, မ့ၢ်ဘီၣ်သိၣ်ဧါ မ့ၢ်ဖုသးဖုသးက့ၤအီၤ ပယၢ်ဒီးဖးဘံၣ်ခိၣ်ခံလၢကျါ, အီ ဖုသးဖုသးက့ၤန့ၣ် လီၤကမၢကမၣ်မးက့ၤလီၤ. တၢ်တမံၤဒ်တၢ်လီၤတိၢ်လီၤဆီနၤဧၢ, အီ ဒ်မးလၢကလံၤကျါ ယူၤတလီၤဆီဒီးထီၣ်တဒံးဆ့လၢာ်, တဘျီန့ၣ် ပှၤနၤဝဲနၤန့ၣ် က့ၤက့ၤတဘျီဖိန့ၣ် က့ၤကၠီလီၤဝဲလၢ အတၢ်ဂီၤဖိလၢလ့ဖးဒိၣ်တလ့န့ၣ် က့ၤကၠီလီၤလၢလ့တလ့န့ၣ် ကရူၢ်ကလာ်န့ၣ်, ယတီၢ်ကဒီးတၢ်ဂီၤဖိဖဲန့ၣ်ခံဒုန့ၣ်, နတဘျီန့ၣ် ဖးဘံၣ်ခိၣ်န့ၣ် အဝဲတဲဝဲတၢ်ဂီၤဖိနၤဧၢ, တၢ်ဂီၤဖိ တၢ်ဂီၤစိပျၢ်, အိးထီၣ်န့ၢ်အလ့ခးလၢထံ တၢ်စိပျၢ်ဖဲန့ၣ်ခံဒုန့ၣ် အိၣ်မၤဂၢၢ်တပၢၢ်နၤ, တဘျီန့ၣ် ပှၤနၤတၢ်ပှၢ်ဝဲမၢဒီးမၢ မၢဒီးမၢ ပှၤတဲတဲမၢမၢ တၢ်အိၣ်မးဆိၣ်ထီၣ်ကျီ, တၢ်တပိာ်တတဲဘၣ်, မ့မ့ၢ်လၢဖုသးဖုသးက့ၤနၤ ဝဲလဲၤခွဲးတ့ၢ်ဝဲဖးဘံၣ်ခိၣ်, ဖုဖုလံ, ဖုဒုးကသံကွၢ်ညီနၤထံၣ်, မ့ၢ်နတၢ်အံၤ ကဲထီၣ်ဟဲဒံးခဲကဲဟါ ဖုကံ, မ့ၢ်နခိၣ်နူာ်ဘၣ်ဒိတကဲဟါ တၢ်ဝဲန့ၣ်ကဲဝဲတၢ်ဂီၤဆိပျၢ်ဒီး နလဲၤတဲဒၣ်လၢတၢ်ဂီၤဖိတၢ်ဂီၤဆိပျၢ်ယါန့ၣ်, အကဲဝဲတၢ်န့ၣ်လၢထူၣ်ဝဲ အတဲတၢ်ဒီးနသ့ဘၣ်ဖုကံ, မ့ၢ်နအီၣ်တၢ်အီၣ်လီၤထံဧါဖုကံ, နဘၣ်မတၤလဲၣ်. အဖးဘံၣ်ခိၣ်န့ၣ် အဝဲလီၤကမၢကမၣ်ယဲနၤ လၢညါခါတၢ်တဂၤပှၤန့ၣ်, အဝဲတၢ်တဲတၢ်ဒီးထုးထုးဒီး တဘျီညါယတၢ်တတဲတၢ်ဒီး, ဖးဘံၣ်ခိၣ်န့ၣ် အဝဲတသ့ၣ်ညါကဒီးဝဲက့ဘၣ်နၤ, တဘျီန့ၣ် အဝဲအိၣ်ဝဲဖဲန့ၣ်တၢ်ဂီၤစိပျၢ်ဖဲန့ၣ်ခံဒုန့ၣ်အခီၣ်ထံးန့ၣ် ပှၤတဲဒီးတဲတဲဒီးဘၣ်ဆၣ်သနာ်က့န့ၣ် နီၢ်ဖးဘံၣ်ခိၣ်န့ၣ် ကစၢ်တသ့ၣ်ညါဘၣ် နဝဲယၢၤဘၣ်ဝဲအဖုန့ၣ်, အဝဲယၢၤဘၣ်ဝဲအဖုန့ၣ်, နတဘံၣ်အဖိန့ၣ် အဝဲမၤဝဲတသ့လၢၤဒီး တၢ်တအီဒီးနါကျဲဘၣ်လီၤဒုး, လဲၤဝးလီၤဝဲဒီးလဲၤဝးဝဲတသ့, အမ့ၢ်ဘၣ်ဒီးတၢ်န့ၣ် တၢ်တဒုးထံၣ်အီၤဘၣ်နၤဧၢ, နတဘျီန့ၣ် အဝဲအိၣ်ဝဲဖဲန့ၣ်ထီၣ်ဘးတသီ, အဝဲလၢခံသီတသီန့ၣ် ဘၣ်လၢမုၢ်နၤခီန့ၣ်, ဖးဘံၣ်ခိၣ်မံန့ၣ်, မံဖဲန့ၣ်လ့ဖးဒိၣ်တလ့နၤခီၣ်ထံးန့ၣ်, တဘျီန့ၣ် အဝဲမံမီၢ်လၢ အတၢ်မံမီၢ်ပူၤန့ၣ် အဖုဖးဒိၣ်န့ၣ် အတၢ်ဟဲလၢအအိၣ်နၤဧၢ အတၢ်ခိၣ်သးဃံဆူၣ်ဝါဟဲကျါ ဟဲမၤတကူကူတကူကူန့ၣ်, အတၢ်တဲ, ဖုလံၤဧၢ, ဖးဘံၣ်ခိၣ်, ဖးဘံၣ်ခိၣ်, ဖုတဲဒုးဖုကတဲလိာ်တဲဃီၤနၤ, နမ့ၢ်ဘၣ်ဃးလၢနပလဲၣ်နသကိးတရၢန့ၣ်, လၢပှၤခံဂၤန့ၣ် အသုသ့ၣ်န့ၣ်တမ့ၢ်ပှၤဂ့ၤပှၤဝါဘၣ်. အကဲဝဲဒၣ်လၢ အသူၣ်ဒဝဲပူၤအသးဒဝဲပူၤန့ၣ် တၢ်ခံသူတၢ်အၢတၢ်သီအိၣ်, အဃိန့ၣ်ဖုကံ, နကဟဲကွဲအသုသ့ၣ်လၢတၢ်လီၢ်တၢ်ကျဲဝဲဒ်န့ၣ်, တၢ်ခွဲးတၢ်ယာ်တအိၣ်ဘၣ်, နကၠိနကမီၤလၢနကဟဲန့ၣ် နဟဲတသ့ဘၣ်, တၢ်တဲဖုကံ, အဃိန့ၣ်ဒီးဖုဒီး နဘၣ်သးတဲကျဲနၤကဲန့ၣ်လီၤ. နမ့ၢ်ဘၣ်သးဟဲလၢ ဖုတၢ်လီၢ်တၢ်ကျဲန့ၣ်, ပှၤဖဲခံဂၤန့ၣ် နကဘၣ်ပာ်အီၤကစၢၢ်လၢအယံၤလီၤ. ဖုဟီၣ်ကဝီၤပူၤန့ၣ် နကွဲအီၤတန့ၢ်ဘၣ်. တၢ်လီၢ်ဝဲန့ၣ် အိၣ်ဒီးတၢ်ဒုးတၢ်ထု, တၢ်အၢတၢ်သီဟဲတသ့ဘၣ်, ဟဲသ့ထဲန့ၣ် တၢ်ဂ့ၤတၢ်ဝါလီၤ. တၢ်အၢတၢ်သီမ့ၢ်ဟဲမ့ၢ်ဘၣ်သးဟဲသူၣ်ဂဲၤမီၤန့ၢ်ဒုး, ဘၣ်ဃးလၢပှၤခိးကျဲဖဲန့ၣ်ခံဂၤဒုး ကပံာ်ပုၢ်ဝဲက့ၤလီၤ. အဃိန့ၣ် ဖုတဲလဲၤကွဲယၤလၢအယံၤန့ၣ်, အသုသ့ၣ်ခီဒုးတမ့ၢ်လၢသ့ၣ်ညါဘၣ်. နတဘျီန့ၣ် ပှၤတုၤလၢဂီၤခီန့ၣ်, အဖးဘံၣ်ခိၣ်န့ၣ် တၢ်ဆိကမိၣ်ဆိကမးအါ, အတၢ်ဆိကမိၣ်န့ၣ်လၢဖးချိၣ်တခီ, ဖုသးဖုသးက့ၤတခီ, လၢအဖုတခီန့ၣ် တၢ်ခံမံၤသၢမံၤန့ၣ် ပှၤဟဲဝးလီၤဖှိၣ်လၢခိၣ်နူာ်ပူၤန့ၣ် ဖးဘံၣ်ခိၣ်န့ၣ် ကပျုၢ်မးက့ၤလီၤ. တဘျီန့ၣ်တၢ်တနံၤန့ၣ် ဖးဘံၣ်ခိၣ်တဲဖုသးဖုသးက့ၤနၤဧၢ, တၢ်တဲဖုဧၢ, တမံၤဂ့ၤတမံၤဂ့ၤ, ဘၣ်ဒီးတၢ်လီၢ်ဝဲဒုး ပမ့ၢ်အိၣ်နာ်က့ဒုး တမ့ၢ်လၢအခီပညီကအိၣ်ဘၣ်. သုမ့ၢ်အိၣ်နာ်က့န့ၣ် တမ့ၢ်လၢအခီပညီကအိၣ်ဘၣ်. ဒီးတမ့ၢ်လၢတၢ်အၢတၢ်သီအလီၢ်အကျဲဘၣ်. အဃိန့ၣ် တၢ်လီၢ်တၢ်ကျဲတရၢဒုး တဘၣ်ဟူဘၣ်ဃးဒီးသုဘၣ်. ကဲ, ပကက့ၤကဒါက့ၤလၢပှၢ်တဘ့ၣ်န့ၣ်လီၤ. ဒီးဖုသးဖုသးက့ၤတၢ်တီအံၤ ဒီးဖုလံၤအိၣ် ဒီးမ့ၢ်နတပံလၢၤဘၣ်ဃါ, နဘၣ်ဟဲတၢ်လၢမူဖးဖီအါအါ နတၢ်နဟဲဝံၤနက့ၤယါန့ၣ် ကဲထီၣ်ဝဲလဲၣ် တၢ်တီဖုကံ အါအါနဲနခိၣ်နူာ်ဘၣ်ဒိတမံၤဝဲလဲၣ်. နပအိၣ်ဖဲဒီးမၤသးယံၤတကဲးဒီး, တၢ်တီဖု, နဲဒၣ်န့ၣ်နသးပှၢ်ပှၢ်သ့ၣ်ပှၤဝးပှၤခီလီၤ, နတနူၤပၢၢ်တနၢ်တပၢၢ်တၢ်ဘၣ် တၢ်လီၢ်ဝဲန့ၣ်, နအိၣ်တသ့ဘၣ်ကဲ, ယမ့ၢ်တဲနၤန့ၣ်ကနၣ်, က့ၤပျၢ်ယခံတခီ, တဘျီန့ၣ် ဖုသးဖုသးက့ၤန့ၣ် တၢ်တီဖုလံၤ, နတနီၣ်ဘၣ်လၢၤ, ဖုသးပှၢ်ထံကစၢ်ကီၢ်ကစၢ်န့ၣ် အဆိၣ်ဃီၣ်ယၤတၢ်နွံကၠိနွံဃာ်န့ၣ် အါ လၢဖိလံဖိတရၢန့ၣ် ယက့ၤပၢနမုာ်ဘၣ်တၢ်တီဖုကံ, ယကအိၣ်ဖဲလီၤ. ဖးဘံၣ်ခိၣ်န့ၣ်တဲဒီးတဲ, တဲဒီးတဲနၤ, တၢ်တီဖုကံ, တၢ်တီဖု, အဝဲဒုး, နမ့ၢ်အိၣ်ဖဲဒုးန့ၣ်, မ့မ့ၢ်လၢယဲဒုး ယကထံၣ်ဘၣ်တၢ်နးတၢ်ဖှီၣ်လီၤ. တဘျီန့ၣ် ဖးဘံၣ်ခိၣ်န့ၣ် က့ၤမုာ်က့ၤက့ၤဘၣ်က့ၤကီးန့ၣ်ဆူလီၤ. ဖးဘံၣ်ခိၣ်န့ၣ် ရိဒီးညါတၢ်အူတၢ်ပီန့ၣ် နံၤနူ နံၤနူနံၤနူ ထုကဖးသးကမဲန့ၣ်, ထုကဖးသးကမဲဒီး ဝံၤခဲလၢာ်ခဲဆ့ဘျီန့ၣ်, ကလံၤန့ၣ်ဟဲအူဒီးထံၣ်န့ၣ် သုသ့ၣ်န့ၣ်ဒ်ထီၣ်လၢတၢ်ဖးဖီန့ၣ် ကလံၤကၠီၣ်ဝဲန့ၣ်, ကလံၤကၠီၣ်ဒ်လၢတၢ်ဖးဖီန့ၣ် ပှၤ နာ်က့ၤဝဲတုၤလၢလ့ဖးဒိၣ်တလ့နၤခီၣ်ထံးန့ၣ်, တၢ်အုးလၢက့ၤ တၢ်အုးလၢလ့ဖးဒိၣ်တလ့နၤခီၣ်ထံးန့ၣ် ပှၤဆၣ်ဖိကီၢ်ဖိန့ၣ် ပီပီတၢ်ဒီး ဝဲဆၣ်ဖိကီၢ်ဖိလဲၤအိၣ်ဖှိၣ်ဖဲန့ၣ်, ဆၣ်ဖိကီၢ်ဖိန့ၣ် မ့ၢ်ဘီၣ်သိၣ်တၢ်ကဝဲၤသ့ၣ်ညါဘၣ်. တဘျီန့ၣ် ဖးဘံၣ်ခိၣ်ကွၢ်ဒီး တၢ်တီဖုဧၢ တၢ်ဆိၣ်ဃီၣ်ဟဲတုၤနၤလံ, တၢ်တရၢန့ၣ်ကဲဝဲနဖိနလံၤလံလီၤ. ဖုသးကကွၢ်ဒီး တၢ်တီဖျဲၣ် ဆၣ်ဖိကီၢ်ဖိသ့ၣ်ယၤခးအီၤသု တီၢ်ပြံတီၢ်ပြါသုသးဒံး, ဆၣ်ဖိကီၢ်ဖိတရၢန့ၣ်ကွၢ်ဒီးဘျးဘျးဘျး လဲၤက့ၤလၢအယံၤန့ၣ် လီၤဂာ်မးလၢတၢ်ကနၣ်ဝဲအကလုၢ်န့ၣ်, အတၢ်န့ၣ်ဘၣ်ဒီးပှိၤဝဲလၢထံကစၢ်ကီၢ်ကစၢ်တၢ်ဆိၣ်ဃီၣ်နၤဧၢ, နဖုသးဖုသးက့ၤနၤ တၢ်သးပှၢ်ဖးဒိၣ်လံဘီဖးန့ၣ်, တၢ်ကသံၣ်ကသီထ့အီၤယံၤလီၤ. မ့တမ့ၢ်လၢကသံၣ်ကသီထ့အီၤဘၣ်ဒီး ဖးပျဲၢ်ပျ့ၤလဲၣ်ဖးယံာ်လံ. တဘျီန့ၣ် နဖးဘံၣ်ခိၣ်နၤဝဲဆိကမိၣ်တၢ်ယၤခီယၤခီ, တမံၤဂ့ၤတမံၤဂ့ၤဒ်မၤတသ့မၤတဘၣ်အီၤဝဲဒ် မ့ၢ်ကၠီသူကဟဲလူၤယၤ ကၠီဝါကဟဲလူၤယၤသ့ၣ်ညါဘၣ်. မ့ၢ်ဘၣ်ဃးလၢ ပှၤတရၢဒ်ယပျဲတၢ်နးတၢ်ဖှီၣ်ကဟဲတုၤအီၤတသ့ဘၣ် ဒီးယကအိၣ်ဖဲလီၤထံၣ်, ကအိၣ်ဖဲတသ့ဘၣ် ယကအိၣ်ဖဲလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ တၢ်အၢတၢ်သီမနုၤလဲၣ် ယကခိးကွၢ်လၢ်ကိးထံၣ်, ယမ့ၢ်ဘၣ်စ့ဒုး ယကစ့ညီဖဲထံၣ်, ဒီးတုၤလၢယစ့တၢ်ဝဲမ့ၢ်ဝံၤဒ်န့ၣ် ယကဘၣ်ပာ်တ့ၢ်ယမူယဒါဖဲလီၤ. ယကဘၣ်က့ၤအိၣ်ခိးတဝီလၢလီၤ. အအိၣ်လၢဒူလၢခွ့ၣ်ဒုးမၤပ့ၢ်ဘၣ်နၤဧၢ, ဘၣ်မၤသံမၤပှၢ်တၢ်ဒီဒီကါဒံး. ဖးဘံၣ်ခိၣ်နၤဝဲဆၢတဲာ်လီၤသးဒ်န့ၣ်နၤဧၢ, တဘျီဒ်န့ၣ် နဝဲအိၣ်ဝဲန့ၣ် ပှၤတၢ်ကိၢ်တၢ်ဂီၤဘၣ်က့ၤ, အဝဲအိၣ်န့ၣ်ဆိကမိၣ်ဒီးလၢဖးလံကျိနၤ, ပှၤဆိကမိၣ်ဒီးဖးလံကျိန့ၣ် ဆိကမိၣ်ဒီးတၢ်ဂ့ၢ်တၢ်ကျိၤ မ့မ့ၢ်လၢဖးလံကျိဒီးခဲလိာ်, အဝဲအိၣ်ဆိကမိၣ်ဒီး ဒီးပမ့ၢ်ဘၣ်က့ၤတဲကဒီးလၢ ဖးချိၣ် ဖးကံၣ်ဃ့ ဖးဃ့ဘီၣ် ဖးချၢၣ်မုၢ် ဖးဒ့ၣ်သုး, အသုသ့ၣ်န့ၣ်အိၣ်ဝဲဖဲန့ၣ် မ့ၢ်ပှဲၤနံၤပှဲၤသီလဲၣ်, ပှၤတၢ်အုးလၢဂံၢ်ထီၣ်ဘါထီၣ်ပှဲၤထါထံၣ်န့ၣ် နဖးဘံၣ်ခိၣ်န့ၣ်ဘံၣ်လီၤမဲာ်ကွၢ်နၤဧၢ, အဝဲကွၢ်တၢ်ယၤခီ, ယၤခီ, အဝဲကွၢ်နၤ အဝဲထံၣ်ဝဲ, နဖးဘံၣ်ခိၣ်န့ၣ် တၢ်အူတၢ်ပီဆူၣ်လၢအတၢ်ခူသူၣ်န့ၣ်အိၣ်ဒီဒူၣ်, တဘျီညါဖးပျဲၢ်ဆိကမိၣ်ဝဲလၢကမၤလၢကဒၢထံပသံဝဲဖုသးဖုသးခံ, တဘျီန့ၣ် အဖးဘံၣ်ခိၣ်န့ၣ် တၢ်တုၤလၢကွၢ်ဝဲထံၣ်န့ၣ် တဲဝဲဖှဲးစံဃ့နၤဧၢ, ကဲ တၢ်တီပျဲၢ်ဖိဖးဒ့ၣ်သု တမံၤဂ့ၤတမံၤဂ့ၤန့ၣ်, တဘျီညါဒုး ယမၤန့ၢ်နၤပြဲးလံ. နနလဲၤ ပကလဲၤလၢပှၢ်တဘ့ၣ်န့ၣ် ပှၢ်တဘ့ၣ်န့ၣ် ပကဘၣ်လဲၤတၢ်ထီၣ်ဘး 4 သီ 5 သီ 6 သီ 7 သီကျဲညါ ကစၢၢ်ယဲၢ်ဖျၢၣ်ဃုဖျၢၣ်အဘၢၣ်စၢၤညါ, ပကဘၣ်လဲၤခီဂာ်န့ၣ်, အဃိန့ၣ်လဲၤလၢကျဲန့ၣ် နမ့ၢ်တိၢ်နီၣ်ကီၢ်တၢ်ဒူတၢ်ကိးတၢ်အၢတၢ်သီလၢကဟဲမၤတံာ်တာ်ပှၤန့ၣ် စ့က့ၤခဲလၢာ် တၢ်သွံၣ်န့ၣ်ယူၢ်လီၤတဘၣ်နီတမံၤဘၣ်, တၢ်သွံၣ်န့ၣ်ယူၢ်လီၤတဘၣ်နီတမံၤဘၣ်. မၤခဲလၢာ်တခီ, အဝဲန့ၣ်လဲၤအူလီၤဝဲ ဖးဒ့ၣ်သုးခိၣ်သးဃံ ဖှးဖှးဖှးသၢထံၣ်န့ၣ်, အဝဲဆးမၤကနးဝဲနၤဧၢ. တဘျီန့ၣ် အဝဲမၤလီၤဝဲအဖိခွါန့ၣ်, ကဲ ဖိခွါသုခံဂၤအံၤန့ၣ် ဒီးဖါကျၢၤမုၢ် သုသၢဂၤအံၤန့ၣ် တမံၤဂ့ၤတမံၤဂ့ၤန့ၣ် အိၣ်လၢသုကၠီဖးဒ့ၣ်သုလီၢ်ခံအီၤ, ယၤဒီးဖးဒ့ၣ်သုန့ၣ် ပကမၤလၢတၢ်မဲာ်ညါ, ဘၣ်မနုၤအဃိလဲၣ် ပကဘၣ်လိဝဲဒၣ်တဘျီညါဒုး ကဲဝဲတၢ်ဒူတၢ်ကိၢ်တၢ်သံတၢ်ပှၢ်လီၤလီၤ. ပှၤတရၢန့ၣ်ဒုး တမ့ၢ်လၢပှၤမုၢ်ဆ့ၣ်မုၢ်ဂီၤလၢၤဘၣ်. ဝံထီၣ်နါထီၣ်အၢထီၣ်သီလီၤလံ. အကလဲၤဘျ့ဘျဲယၤသုသ့ၣ်ဒံး. နတဘျီန့ၣ် မ့ၢ်တဲလၢအဖုၣ်န့ၣ် ပှၤသုသ့ၣ်န့ၣ် ကတဲာ်ကတီၤထီၣ်သးဒီးကျိဖိဝၣ်ဖိထၢၣ်ဖိမီၣ်ဖိကကနနန့ၣ် ပှၤဖးဒ့ၣ်သုဒုး ပှၤကတီၤထီၣ်သးဒုး အကမၤဒ်လၢကဒၢက့ၤလီၤ. မ့မ့ၢ်လၢဖါချိၣ်န့ၣ် အဝဲတဘျီညါန့ၣ် ဖါပျဲၢ်ပာ်လီၤသးလၢကမၤတၢ်ပှၤတၢ်အဲၣ်ဒိးဒံး တၢ်အူတၢ်ပီန့ၣ် တၢ်ခူသူၣ်ခူလံာ်တၢ်ဆူၣ်တၢ်ဂ့ၤတၢ်ဝါလၢအအိၣ်ဒီဒူၣ် ဖါပျဲၢ်သူဝဲန့ၣ်နၤဧၢ, အဝဲဆးလီၤန့ၢ်ဝဲ ဘၣ်ဃးလၢ အပျဲၢ်တရၢန့ၣ်လိာ်ချံန့ၣ် နဆးလီၤန့ၢ်ဝဲတရၢန့ၣ် တၢ်အူတၢ်ပီတရၢန့ၣ် တမ့ၢ်လၢအဆူၣ်လၢ အဝါတကလုာ်ဘၣ် အဆူၣ်လၢအသူတကလုာ်နၤဧၢ, အၢကျ့လီၤဝဲန့ၣ် ဘၣ်တဂ့ၤ ဘၣ်ဒုးဖးန့ၢ်လီၤ. တဘျီန့ၣ် နသုသ့ၣ်သၢဂၤလွံၢ်ဂၤန့ၣ် ပိာ်ထီၣ်ဝဲဒၣ်သရၣ်ဖါချိၣ်ခံန့ၣ် ဖါချိၣ်ထီၣ်ကၢလၢ မုၢ်ထီၣ်တပၤဒီး နဖါချိၣ်န့ၣ်လဲၤဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်, မိၢ်သ့ၣ်ပၢ်သ့ၣ် ဖိသ့ၣ်လံၤသ့ၣ် ပုၢ်သ့ၣ်ဝဲၢ်သ့ၣ်, ဘၣ်ဃးလၢမိၤဆိဖးဒိၣ်ဖါဘံၣ်ခိၣ်ကူ 69 ကူန့ၣ် ကတၢၢ်ဝဲဒၣ်ဖဲလီၤ. ပကခိးဒိကနၣ်သကိးလၢကူ 70 တၢ် 70 ဒုး နကတီၤလိာ်သးဒီးဖါဘံၣ်ခိၣ်နၤဧၢ, အဃိန့ၣ်တၢ် 69 ကူဒုးလၢယဂီၢ်ဒီး ယကနၣ်ဖးမုၢ်ညါ, ဖါဘံၣ်ခိၣ်ပာ်အုၣ်ဒီးထံကစၢ်ကီၢ်ကစၢ်န့ၣ်, အဃိန့ၣ် ထံကစၢ်ကီၢ်ကစၢ်လၢအဂီၢ်ခီဒီး တၢ်လီတၢ်ဝ့ၤန့ၣ်န့ၣ်ကၠိက့ ဒိးသန့ၤသးယၤခီ ယၤခီန့ၣ်, အဃိန့ၣ်တၢ် 69 ကူန့ၣ် ပှၤလၢကနၣ်မ့ၢ်မုာ်ဒီးဟ့ၣ်ဂံၢ်ဘါကိးလါ subscribe ကၢ, ပှၤလၢ အဝဲကနၣ်မ့ၢ်တမုာ်ဘၣ်ခီဒီး comment လီၤဖဲတၢ်ဖးလၢ် အဝဲတၢ်တဲအတၢ်အဖးထီပယီၤနၤ, ဒီးယဆိကမိၣ်သးလၢယကမၤကတၢၢ်လၢမဟါကဘၣ်ဆၣ်နာ်က့ ပှၤတချုးဘၣ်လီၤဒီး နဝံသးစူၤသုကိးဂၤဒဲးလီၤ. အဃိန့ၣ်တကတီၢ်အံၤန့ၣ် ယတဲဒၣ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤ လီၤစံးဘျုးဘၣ်ဖိလံၤကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါမးနီၤ. အဃိန့ၣ်ဒီး စံးဘျုးဘၣ်သုကိးဂၤဒဲးလၢသူၣ်လၢသးဒီဖျၢၣ်လီၤ. ဒီးဒ်သိးယပာ်လီၤန့ၢ်သုနီၤ အဝဲ ယဒီပုၢ်ဝဲၢ်ခွါနီၤ ဖးမိၢ်ဆိအတၢ်အ YouTube channel န့ၣ် ဒီးပှၤလၢမ့ၢ်စဲးဝဲဘၣ်ဃးလၢတၢ်ဃုအီၣ်ဃးအီၣ်နီၤ တၢ်ဟးလိာ်ခိၣ်လိာ်ကွဲကၠီန့ၣ် ပာ်ဒီးလၢဟ့ၣ်ဂံၢ်ဘါသကိးကၠီ မ့ၢ်ဒၣ်ပှၤကညီဖိဒ်သိးလီၤ. ဘၣ်လီၤကွံလီၤတိစၢၤမၤစၢၤလီၤပသး. အဃိန့ၣ်တကတီၢ်အံၤ ပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး. ခဲမုၢ်ဆ့ၣ်ဟါခီဒီး ယမ့ၢ်ချုး ဒီးယကဟဲက့ၤမၤကတၢၢ်က့ၤန့ၢ်သုလၢဘၣ်ဃးလၢဖါဘံၣ်ခိၣ်. အဃိန့ၣ်နီၤ မ်နသုကမၤန့ၢ်အီၤကဲ ဘၣ်မုာ်ဘၣ်ခုၣ်ဒီးဖိဒီးလံၤဒီးမိၢ်ဒီးပၢ်ကိးဂၤဒဲး. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.